လိာ်ပသးလၢပကစၢ်ခရံာ်အမံၤ ဟါလၢအဂ့ၤကိးဂၤဒဲးလီၤ. ဒီးပသးခုလၢ ပဝဲသ့ၣ်တဖၣ် မ့ၢ်တုၤလၢမုၢ်လွံၢ်နံၤဟါန့ၣ် ပဝဲဒၣ်ဒီးတၢ်မၤလိဝဲဒၣ်ကစၢ်ယွၤအကလုၢ်ကထါ လၢပကမၤလိအီၤ, ဒီးတမ့ၢ်ထဲတၢ်မၤလိဘၣ်, ကမ့ၢ်စ့ၢ်ကီးဒၣ်တၢ်အိၣ်မူထွဲ ကစၢ်ယွၤအကလုၢ်ကထါန့ၣ်လီၤ. တနံၤညါအံၤ ယဖးက့ၤဝဲဒၣ် ပဝဲပှၤ research က့ၤဝဲဒၣ် ပပှၤကညီအထူအထံၣ် ဒီးတၢ်ကွဲးတခါလၢဘၣ်ယသးန့ၣ် တဲဝဲဒၣ်ဒ်အံၤ, ပမ့ၢ်ဃုက့ၤပပှၤကညီ, အဝဲဒၣ်တသူဝဲဒၣ်လၢပှၤကညီဘၣ်, ပမ့ၢ်ဃုက့ၤပပှၤကညီ အထူအထံၣ်န့ၣ် နပာ်တ့ၢ်ကစၢ်ယွၤတသ့လၢတၢ်နီတခါဘၣ်. ယသဘောကျပသ့အီၤ. ဘၣ်မနုၤလဲၣ်န့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် တချုးလၢလံာ်စီဆှံအိၣ်ကဒဲကး ပဝဲပမိၢ်ပပၢ်လၢပျၢၤသ့ၣ်တဖၣ်န့ၣ် အဝဲသ့ၣ်တဖၣ် လံာ်စီဆှံလီၤမၢ်န့ၢ်အီၤ ခီဖျိလၢဖိဝဲၢ်ကိ အဝဲဒၣ် တပာ်လုၢ်ပာ်ပှ့ၤဝဲဒၣ် လံာ်စီဆှံဒီးပအုၣ်အီၣ်ကွံာ်န့ၣ် အဝဲသ့ၣ်တဖၣ်အိၣ်တ့ၢ်ဝဲဒၣ်ဒီးထါထူထါယွၤသ့ၣ်တဖၣ်အကျါန့ၣ်, ပမ့ၢ်ကွၢ်လၢပထါထူထါယွၤသ့ၣ်တဖၣ်အကျါန့ၣ် ပကထံၣ်ဘၣ်ဝဲဒၣ် ဘၣ်ဃးဒီး ကစၢ်ယွၤအဂ့ၢ်အကျိၤသ့ၣ်တဖၣ်ဖျါဝဲဒၣ်အဃိန့ၣ် ကစၢ်ယွၤအကလုၢ်ကထါတအိၣ်တဖျဲးလၢပပှၤကလုာ်အဂီၢ်ဘၣ်. ကစၢ်ယွၤအကလုၢ်ကထါတအိၣ်တဖျဲးလၢပတၢ်အိၣ်မူခါဆူညါဘၣ်. လၢပပှၤကလုာ်လံာ်စီဆှံတအိၣ်ဒဲးဂၤအိၣ်ဒီးထါထူထါယွၤလၢအစံးဝဲဒၣ်ဒ်လဲၣ်, တဲဝဲဒၣ်, ဟီၣ်ခိၣ်ကဲသီသဘှဲဖး မ့ၢ်လၢယွၤတ့ဒီးယွၤမၤ. အအံၤတမ့ၢ်လံာ်စီဆှံဘၣ်, အအံၤကညီအထါ ဟီၣ်ခိၣ်ကဲသီသဘှဲဖး မ့ၢ်လၢယွၤတ့ဒီးယွၤဘှီ. အအံၤမ့ၢ်ဝဲဒၣ်ပပှၤကလုာ်အထါ, ဒူခိၣ်လၢၢ်ခိၣ်ယွၤတ့လီၤ, တ့လီၤဝဲဒၣ်, တ့လီၤဝဲဒီးပှၤကညီ. တၢ်လၢပှၤကညီန့ၣ်, ပှၤကညီန့ၣ် ကစၢ်ယွၤတ့အီၤန့ၣ် မ့ၢ်တၢ်လီၤကမၢကမၣ်ဒီး မ့ၢ်ကတိၤတၢ်တဘီကဲဒီး မ့ၢ်ကတိၤတၢ်တဘီကဲဒီး အဃိကစၢ်ယွၤ ယံာ်န့ၢ်ဝဲအမံၤလၢပှၤကညီန့ၣ်လီၤ. ကဲထီၣ်ဒၣ်ပှၤကညီန့ၣ် စးထီၣ်လၢတဒိကနၣ်ကစၢ်ယွၤအကလုၢ်မး, မၤညီအီၣ်ညီက့ၤတၢ်လီၤ. ကလုာ်ကတိၤသီၣ်ကညီၤ ယုၢ်အမံၤလၢပှၤကညီ. အအံၤတချုးလၢပဖးဘၣ်လံာ်စီဆှံဒဲးဂၤန့ၣ် ထါထူထါယွၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဟီၣ်ခိၣ်လၢပျၢၤယွၤပာ်လီၤ, ပာ်လီၤဝဲဒီးအီၣ်ဒီးအီ. အအံၤပမ့ၢ်ကွၢ် 1 မိၤၡ့ 1:29 န့ၣ် ဖျါဝဲဒၣ်ဖဲန့ၣ်. တၢ်အိၣ်ပှဲၤအံၤမ့ၢ်ယွၤတ့, အိၣ်ပာ်ဝဲကိးမံၤကိးစ့. အဃိန့ၣ် ဟးဒီးဆၢကတီၢ်နၣ်ရံၣ်အံၤ လၢပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် တဘျီအခါ Roman Catholic တဖးဘၣ်လံာ်စီဆှံဘၣ်အဃိဒီး အဝဲသ့ၣ်တဖၣ်လဲၤကမၣ်တၢ်သိၣ်တၢ်သီ လၢပၢ်ပၢ်သ့ၣ်တဖၣ်အတၢ်နဲၣ်အီၤကျဲအဃိ ပထံၣ်ဘၣ်ဘျၢထံခရံာ်ဖိအိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပမုၢ်လၢ်ဝဲဒၣ် လံာ်ထူလံာ်စ့လံာ်ပၢ်ယွၤ ဒီးလံာ်လီၤမၢ်ဟဲလၢကိးလါ ခီဖျိလၢပပုၢ်သဒါအဃိန့ၣ် တၢ်မၤအသး လၢပှၤကညီကလုာ်ဖဲအဒိးန့ၢ်က့ၤလံာ်စီဆှံန့ၣ် ပထံၣ်ဘၣ်က့ၤလၢ တၢ်မၤအသး တၢ်သးခုကစီၣ်ရၤလီၤက့ၤသးချ့မး ဒီးဒိၣ်ကတၢၢ်ပပှၤကလုာ်ကညီထီၣ်ဖီတကလုာ်နး လၢကိးလါအစိၤကိးလါပၢတၢ်အခါန့ၣ် တီၤထီကၠိဖးဒိၣ်သ့ၣ်တဖၣ် college ကၠိဖးဒိၣ်သ့ၣ်တဖၣ်အိၣ်ဒၣ်ထဲပှၤကညီ လၢအမ့ၢ်ဝဲဒၣ် နၤဒီးယၤပကလုာ်န့ၣ်လီၤ. တၢ်ဆီၣ်သနံးတဝဲအိၣ်, တၢ်ဆီၣ်သနံးအိၣ်တုၤဒၣ်လဲာ်လဲၣ် ပမ့ၢ်က့ၤကွၢ်က့ၤဖဲ 1840 အဘၢၣ်ကဝီၤဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ခီဖျိလၢ ပယီၤပဒိၣ် ပဒိၣ်တဖုလီၤ. 1840 စိၤ ပဝဲဖဲကျါဒ်ပှၤလၢအချုးန့ၣ်ဒ် ကအိၣ်ဒၣ်ခးစှၤဂၤလီၤ. ကအိၣ်ဒၣ်ပှၤလၢအသးဝဲနံၣ် 100 ဃၣ်ဃၣ် ဖဲန့ၣ်န့ၣ် ခီဖျိလၢ တၢ်သးခုကစီၣ် ဟဲတုၤလၢပှၤကညီကျါဒီး ပှၤကညီန့ၣ်ဂုၤထီၣ်ပသီဒီးဒိၣ်ထီၣ်ထီထီၣ် တုၤဒၣ်လဲာ်လၢကီၢ် India ဒီးထံကီၢ်လၢ Asia သ့ၣ်တဖၣ်အဝဲသ့ၣ် ကဟဲက့ၤမၤလိဘၣ်က့ၤဝဲဒၣ် ကၠိလၢပဝဲထံကီၢ်တဘ့ၣ် လၢမ့ၢ်ဒၣ်တီၤလၢအထီၣ်ဘးဒီး ဖဲန့ၣ်ပှၤကဲခိၣ်ကဲနၢ်သ့ၣ်တဖၣ်အိၣ်ဒၣ်ထဲပှၤကညီ ဒီးအိၣ်ဒီး mission ကၠိသ့ၣ်တဖၣ်လီၤ. ဖဲန့ၣ်ပယီၤပဒိၣ်န့ၣ် အဝဲဒၣ်သ့ၣ်ညါဝဲဒၣ်တၢ်ဂ့ၢ်တခါအံၤဒီး အဝဲသ့ၣ်သ့ၣ်ညါဝဲဒၣ် ပှၤကညီတဖုတူၢ်လိာ်ဝဲဒၣ် တၢ်ဘူၣ်တၢ်ဘါလၢဟဲလၢထံဂၤကီၢ် အနီၢ်ဒ်တမ့ၢ်တၢ်ဘူၣ်တၢ်ဘါလၢဟဲလၢထံဂၤကီၢ်ဘၣ်. အဝဲသ့ၣ်မုၢ်လၢ်ဝဲဒၣ် လံာ်စီဆှံလံာ်ပၢ်ယွၤအံၤ, ဒီးဟဲက့ၤတုၤန့ၣ် အဝဲသ့ၣ်ဖးဘၣ်လံာ်စီဆှံ ဒီးဒိးပၢဒိးဆှၢဘၣ်အသးလၢလံာ်စီဆှံအဃိန့ၣ် ပ ထံၣ်ဘၣ်လၢ ယွၤစိာ်ကဖီထီၣ်က့ၤအီၤ, ဒီးဖဲန့ၣ်တၢ်မၤတံာ်တာ်အိၣ်, ပဖးဘၣ်က့ၤလၢတၢ်ဂ့ၢ်တနီၤ, လၢတၢ်ကွဲးတနီၤ, ဖဲ1840ဘၢၣ်ကီၢ်န့ၣ်, သရၣ်အါဂၤအကျါန့ၣ် သရၣ်ကလီၤဖဲန့ၣ် ပတသ့နၢ်ဟူပူၤကဲၤဆိးဘၣ်, ပမ့ၢ်က့ၤတဲလီၤပသးမး ပကနၢ်ဟူပူၤလီၤ. သရၣ်ကလီၤဖဲန့ၣ် မ့ၢ်ပှၤတဂၤလၢအဲၣ်ကစၢ်ယွၤ, မ့ၢ်ပှၤတဂၤလၢစံၣ်တဲၤတဲလီၤတၢ်သးခုကစီၣ်, မ့ၢ်ပှၤတဂၤလၢတီဒီးကစၢ်ယွၤ, ပယီၤပဒိၣ်ဖီၣ်အီၤ, ဒီးဟ့ၣ်အီၤဝါန့ၣ်, လၢခံလၢလာ်န့ၣ် တဘၣ်တဲကစၢ်အဂ့ၢ်တဂ့ၤ, ဒီးတဘၣ်တဲတၢ်သးခုကစီၣ်တဂ့ၤ, သုမ့ၢ်တဲန့ၣ် ပကမၤသံသုလီၤ. ဖီၣ်ဝဲဒၣ်ပှၤခရံာ်ဖိအဂၤ 40, ခီဖျိလၢစ့နၢၤအဃိန့ၣ်, အဝဲသ့ၣ်ထူၣ်ဖျဲးလီၤ တၢ်ကမၤသံအဘၣ်ဆၣ် မ့မ့ၢ်သရၣ်ကလီၤဖဲန့ၣ်, အဝဲဒၣ်ပှၤတဲအီၤ, နကညိကွံာ်ကစၢ်ခရံာ်ဧါ, နမ့ၢ်ညိကွံာ် ပကပျၢ်ထူၣ်ဖျဲးနၤလၢဃိာ်ပူၤဒီး, ပတဘၣ်, ပတဟ့ၣ်နၤတၢ်စံၣ်ညီၣ်နီတခါဘၣ်. ဖဲန့ၣ်အဝဲတဲဝဲဒၣ်, ယတညိကွံာ်ကစၢ်ခရံာ်ဘၣ်. မ့မ့ၢ်တခီ ယမ့ၢ်ဘၣ်သံလၢယစူၢ်က့ၤနာ်က့ၤကစၢ်ယွၤအပူၤန့ၣ်, ယကသံလီၤ. ဒီးအဝဲဒၣ်န့ၣ်, ပထံၣ်ဘၣ်အီၤလၢခံ ပဒိၣ်တဖုန့ၣ် အတၢ်ဆၢထီၣ်လၢထူၣ်လိၤ, ဒီးအတၢ်ဆၢဃာ်အစု, ဆၢနောက်ပြန်ဃာ်အီၤ, ဒီးခးအီၤလၢကျိန့ၣ်, ခးအီၤလၢကျိတဘျုးထံၣ်ညါ, ဘၣ်ဆၣ်ကျိန့ၣ်တပိၢ်ဘၣ်, တပိၢ်နီတထံၣ်ဘၣ်. အဃိသတးန့ၣ် လၢခံန့ၣ် အဝဲသ့ၣ်မၤဝဲဒ်လဲၣ်န့ၣ် တဲဒၣ်သရၣ်တဂၤအံၤန့ၣ်, မ့ၢ်ပှၤတဂၤလၢအိၣ်ဒီးတၢ်စိတၢ်ကမီၤအဃိ အဝဲသ့ၣ်လဲၤဒၣ်လၢအကပၤဒီးဆဲးဝဲဒၣ်လၢဒီ, ဆဲးလီၤလဲၤဝဲဒၣ်အပှံာ်သ့ၣ်တဖၣ်, သရၣ်တဂၤအံၤဖဲထံၣ်ဝဲဒၣ်အပှံာ်သ့ၣ်တဖၣ်လီၤလဲၤန့ၣ်, ဘါထုကဖၣ်ဒံးလၢကစၢ်ယွၤလီၤ. ဖဲန့ၣ်ပှၤဖှူဝဲဒၣ်ကျိလၢအဝဲဒၣ်အသွံၣ်, ဒီးပှၤခးအီၤ, တုၤလီၤလၢအဝဲဒၣ်တၢ်သးကတၢၢ်န့ၣ် ဘါထုကဖၣ်ဝဲဒၣ်ဒီး သးတီဒီးကစၢ်ယွၤန့ၣ်လီၤ. အဃိတနံၤညါအံၤန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ်, ပဝဲစိၤအပှၤကညီခဲအံၤစ့ၢ်ကီး, ယတဲလီၤတၢ်လၢကီၢ်အမဲရကၤန့ၣ် တနံၤတဘျီ အိၣ်ဒီး Thanksgiving, အဂ့ၢ်ဒ်လဲၣ်, ဖဲပှၤဟဲဃုထံၣ်န့ၢ်ဝဲဒၣ်အမဲရကၤအခါန့ၣ်, ပှၤပာ်လီၤဝဲဒၣ်အမဲရကၤနီၣ်တယၢ်အဆိကတၢၢ် ပှၤစးထီၣ်လၢတၢ်စံးဘျုးစံးဖှိၣ်န့ၣ်လီၤ. ဒီးပထံၣ်ဘၣ်ဒၣ်အမဲရကၤန့ၣ် ဘၣ်ဆိၣ်ဂ့ၤလီၤ. ဘၣ်ဆၣ်သရၣ် Billy Graham တချုးလၢအသံန့ၣ် တဲဝဲဒၣ်တၢ်ကတိၤတဘီလဲၣ်, ကီၢ်အမဲရကၤမ့ၢ်တပာ်ဒိၣ်ကစၢ်ယွၤန့ၣ် မုၢ်တနံၤဒ် Russia လီၤပှီၢ်အသိးန့ၣ် အမဲရကၤကလီၤပှီၢ်လီၤ. တၢ်အဝဲသ့ၣ်န့ၣ် တသ့ၣ်ညါကစၢ်ယွၤ Soviet န့ၣ် အဝဲသ့ၣ်တပာ်ဒိၣ်ထူပာ်ဒိၣ်ယွၤဘၣ်. တဲဒၣ်မုၢ်တနံၤလၢကီၢ်အမဲရကၤ တပာ်ဒိၣ်ထူပာ်ဒိၣ်လၢယွၤန့ၣ် ဒ် Soviet လီၤပှီၢ်အသိးကလီၤပှီၢ်လီၤ. အဃိတနံၤအံၤ တမ့ၢ်လၢပထံကီၢ်ပကျိၣ်စ့, တမ့ၢ်လၢပတၢ်ကူၣ်သ့ကူၣ်ဘၣ်, တမ့ၢ်လၢပပှၤကလုာ်, တမ့ၢ်လၢပတၢ်မ့ၢ်တၢ်နီတခါအဃိဒီး ပအိၣ်ဆၢထၢၣ်သ့ဘၣ်, မ့ၢ်ဒၣ်လၢကစၢ်ယွၤအဃိလီၤ. အဃိန့ၣ် တနံၤညါအံၤ တၢ်မၤအသးမုၢ်မဆါတနံၤ ပမ့ၢ်ကွၢ်ဝဲဒၣ်လၢတၢ်ကစီၣ်က့ၤအပူၤ တၢ်အိၣ်ဖှိၣ်လၢအမူထီၣ်ကတၢၢ်လၢ Texas လၢသရၣ် Joel Osteen အ church န့ၣ် ပှၤဘါယွၤတဘျီသိၣ်နွံကလးဃိးကလး, နွံကလးဆူအဖီခိၣ်လီၤ. ဒီးပှၤဘါယွၤဒီးသရၣ်တဂၤအံၤစံၣ်တဲၤတဲလီၤ ပှဲၤအလံာ်ပှဲၤပှဲၤလၢပ library လီၤ. ဖဲအဝဲစံၣ်တဲၤတဲလီၤတၢ်တဘျီန့ၣ် တယံာ်ဒံးဘၣ်နီၤ, ပှၤပိာ်မုၣ်သၢဂၤန့ၣ် အဝဲသ့ၣ်တဖၣ်န့ၣ် ဘ့ၣ်လီၤအီကံလၢကမျၢၢ်သ့ၣ်တဖၣ်အမဲာ်ညါ ပှၤမၤ live န့ၣ် ဘ့ၣ်လီၤအီကံလၢကမျၢၢ်သ့ၣ်တဖၣ်အမဲာ်ညါဒီးတဲဒၣ် ပနီၢ်ခိအံၤန့ၣ် ပပာ်ဝဲဒၣ်လီၤ. ကွၢ်ဖဲတၢ်မိၣ်သူသး ပကသူဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ မုၣ်ကီၤလံၢ်ဒုတအိၣ်ကစုလၢၤဘၣ်. တုၤလၢတၢ်ဘူၣ်တၢ်ဘါလီၤဒၣ်လဲာ် ပထံၣ်ဘၣ်ဝဲဒၣ် တၢ်သ့ၣ်တဖၣ်အံၤမၤအသးလံ. ဒ်န့ၣ်အသိးတနံၤညါအံၤမ့ၢ်ကွၢ်လၢတၢ်ကစီၣ်ပူၤ ပထံၣ်ဘၣ်ဒၣ်ဒီပုၢ်ဝဲၢ်တနီၤ အဝဲသ့ၣ်ဟးကွဲဒၣ်လၢပှၤကဟဲထီၣ်သ့ၣ်တၢ် ဒီးအဝဲသ့ၣ်ဟ့ၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်လၢ အတဒ်လိၣ်သီလိာ်အသးဒီးလံာ်စီဆှံသ့ၣ်တဖၣ် အိၣ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်က့ၤဝဲဒၣ် လံာ်စီဆှံ လၢမုၢ်က ပသရၣ်မုၣ်ဖးထီၣ်ဝဲဒၣ်လံာ်စီဆှံ ကတိၤဒိ အဆၢဒိၣ် 6 အဆၢဖိ 21, 22 န့ၣ် တဲဝဲဒၣ်ဒ်လဲၣ်. ဖဲန့ၣ် ပကထံၣ်ဘၣ်ဒၣ်မလဲၣ်. ယဖိခွါဧၢ, တိၢ်န့ၢ်နပၢ်အတၢ်မၤလိာ်တက့ၢ်. တၢ်လၢပၢ်န့ၣ် အဲၣ်ဒိးတဲဒၣ်မလဲၣ်, ကစၢ်ယွၤ အတၢ်မၤလိာ်တက့ၢ်. ဒီးဟးသဒၣ်နမိၢ်တၢ်သိၣ်တဂ့ၤ. တနံၤညါအံၤ မိၢ်ပၢ်လၢအမ့ၢ်ဒၣ်ကစၢ်ယွၤအခၢၣ်စးန့ၣ် တဘၣ်လဲၤသဒၣ်အကလုၢ်ကထါတဂ့ၤ. ပပှၤကလုာ် ခီဖျိလၢတပာ်ကဲဝဲဒၣ်လံာ်ပၢ်ယွၤအဃိန့ၣ် လီၤမၢ်တဘျီလံ. ဒီးမိၢ်ပၢ်လၢပျၢၤသ့ၣ်တဖၣ်မၤန့ၢ်က့ၤဝဲဒၣ်လံာ်ဒီးက့ၤထီၣ်ဖီဝဲဒၣ်လီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် ဘၣ်မနုၤအဃိပတအဲၣ်မၤလိကစၢ်ကလုၢ်ကထါလဲၣ်. ဘၣ်မနုၤအဃိပတအဲၣ်ဒိးဖးကစၢ်ကလုၢ်ကထါလဲၣ်. ပဘၣ်အံၤလၢပကဖျဲးအဃိဧါ, ပဘၣ်အံၤလၢပကထီၣ်ဖီအဃိနၤ, မ့မ့ၢ်ဒ်န့ၣ်ဒုးဖးတဂ့ၤ. ကစၢ်ကလုၢ်ကထါတဲဒၣ် ဆှၢအီၤလၢ နသးအလိၤတထံၣ်ဃီ. တနံၤညါအံၤ လံာ်စီဆှံအိၣ်ဒံးဒၣ်လၢ notebook လီၤ. လံာ်စီဆှံအိၣ်ဒံးဒၣ်လီၤလၢ မးဆူးစၢ်အအိၣ်ပူၤလီၤ. လံာ်စီဆှံအိၣ်ဒံးဒၣ်လၢလံာ်စီဆှံအလီၢ်လီၤ. ဘၣ်ဆၣ်လံာ်စီဆှံတဲလဲၣ်, ဆၢထီၣ်အီၤ ခီပညီတိၢ်န့ၢ်ဟံးဃာ်အီၤ လၢနသးအလၢာ်ဘ့ၣ်ဘၣ်လိၤ, ဒီးဆၢထီၣ်အီၤလၢနကိၣ်လိၤတက့ၢ်. ယဆိကမိၣ်လၢခံမး ပကြၢးလံၣ်ဝဲဒၣ်ဖဲလၢအိၣ်ဒီးကစၢ်အကလုၢ်ကထါသ့ၣ်တဖၣ်, ဝဲဖးလံာ်ဝဲဒၣ်ပဆဲးအဂီၢ်, ဟးလံာ်အယိကါအဂီၢ်စ့ၢ်, လံာ်က့ၤလံာ်စီဆှံဆၢသ့ၣ်တဖၣ်အံၤ, အကမ့ၢ်တၢ်လၢ ဒုးဒိၣ်ထီၣ်ထီထီၣ်က့ၤပဝဲသ့ၣ်တဖၣ်လီၤ. တုၤနလဲၤတၢ်ဒီး ကဆှၢနၤ, နမံလဲၤတၢ်ကဆှၢနၤ, တကးဒံးဘၣ် တုၤနမံလီၤဒီး ကပၢၤနၤ, ဒီးတုၤနဖုၣ်သံနီၣ်ထီၣ်ဒီး ကကတိၤတၢ်ဒီးနၤလီၤ. အဃိန့ၣ်တနံၤညါအံၤ နသးလီနသကိးတမ့ၢ်ဧါ, အအံၤမ့ၢ်ဒၣ်ကစၢ်ယွၤအကလုၢ်ကထါလီၤ. အဃိ တနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ဧၢ, လၢတၢ်သဂၢၢ်ဝဲဒၣ်ပာ်မုၢ်နံၤ, ဒီးတနံၤညါအံၤကစၢ်ယွၤလၢအမ့ၢ်ပပၢ်လၢအသိၣ်နီၣ်ပဝဲသ့ၣ်တဖၣ်လၢကစၢ်အကလုၢ်ကထါအံၤန့ၣ် တဲဝဲဒၣ်ဒ်လဲၣ်, ဆှၢအီၤလၢနသးအလိၤ, ဆှၢအီၤလၢနကိၣ်လိၤ, တိၢ်န့ၢ်အီၤ, နမ့ၢ်တိၢ်န့ၢ်အီၤန့ၣ်ဘၣ်မနုၤလဲၣ်, နမ့ၢ်လဲၤတၢ်ဒီးကဆှၢနၤ, နမ့ၢ်မံဒီးဘၣ်မနုၤလဲၣ်, အဝဲဒၣ်ကပၢၤနၤ, ဒီးတုၤနဖုၣ်သံနီၣ်ဒီး ကကတိၤတၢ်ဒီးနၤန့ၣ်လီၤ. အအံၤန့ၣ် မ့ၢ်ဝဲဒၣ်ကစၢ်ယွၤအကလုၢ်ကထါ လၢတဟါညါအံၤ ပက့ၤမၤဃံးထီၣ်က့ၤ ပမုၢ်လံၢ်လၢအဆီၣ်သ့ၣ်တဖၣ်, ဝဲပမုၢ်လံၢ်အီၤဆီၣ်လီၤမၤမၤန့ၣ်, ဟဲဘါယွၤဝံၤတနွံဒီးက့ၤဒီးဆီၣ်, တနွံက့ၤဒီးဆီၣ် တနီၤနီၤဟးထီၣ်လၢကရၢအချၢတၢ်အီၤ တချုးဒုး, သးပ့ၤနီၣ်တ့ၢ် လံာ်စီဆှံအဆၢသ့ၣ်တဖၣ်ခဲလၢာ်လံ. အဃိန့ၣ် ဟါဒီးဆၢကတီၢ်အံၤန့ၣ် ပအဲၣ်ဒိးမၤလိက့ၤ ကစၢ်ယွၤအကလုၢ်ကထါဒ်လံာ်စီဆှံသိၣ်လိပှၤ, ခီဖျိလၢပအိၣ်ဒီးကစၢ်အကလုၢ်ကထါအဃိ ပတလဲၤကမၣ်လၢၤတၢ်နီတဘျီဘၣ်. ခီဖျိလၢပမၤကစၢ်အကလုၢ်, ပမၤလိကစၢ်အကလုၢ်ကထါအဃိန့ၣ် ပဝဲသ့ၣ်တဖၣ် ပတအိၣ်လၢတၢ်အလီၢ်ခံနီတဘျီလၢၤဘၣ်. အဂ့ၢ်ဒ်လဲၣ်, တၢ်လၢကစၢ်အကလုၢ်ကထါန့ၣ် update ဒၣ်ထီဘိလီၤ. နမ့ၢ်အဲၣ်ဒိး update န့ၣ် တနံၤညါအံၤဖးကစၢ်ယွၤအကလုၢ်ကထါ, အဝဲကတဲနၤတၢ်ကမၤအသးခဲကၢၢ်, တၢ်ကမၤအသးလၢတုၤလၢနံၣ်အဆိကတၢၢ်န့ၣ်လီၤ. န့ၣ်အံၤ ပဝဲသ့ၣ်တဖၣ် ပမ့ၢ်အဲၣ်ဒိးခ့မံၤလၢနီၢ်သးဒ်န့ၣ် ဖးကစၢ်ယွၤအကလုၢ်ကထါ လီၤမၤလိအီၤဆိကမိၣ်အီၤလၢ မုၢ်ဆါဆဲးလၢမုၢ်နၤန့ၣ်တက့ၢ်. အဃိန့ၣ် တနံၤညါအံၤန့ၣ် တၢ်ဂ့ၢ်တၢတခါ လၢပအဲၣ်ဒိးပာ်သူၣ်ပာ်သး ဒီးဆိကမိၣ်က့ၤအီၤ လီၤဆီဒၣ်တၢ် ဒ်မ့ၢ်ဝဲဒၣ် တနံၤညါအံၤပာ်မုၢ်နံၤအသိးဒီးမ့ၢ်အီၤလီၤ. ဒီးမ့ၢ်စ့ၢ်ကီးကစၢ်အကလုၢ်ကထါလၢဘၣ်မၤလိအီၤအိၣ်ဝဲဒၣ်အဃိန့ၣ် တနံၤညါအံၤတၢ်လၢပၢ် လၢလံာ်စီဆှံပာ်ဖျါနီၤ ပကထံၣ်ဘၣ်ဒၣ် ဧ့ၤဘြံၤကျိာ်န့ၣ်, ပှၤဧ့ၤဘြံၤကျိာ်န့ၣ် တၢ်လၢပၢ်န့ၣ်ဟဲလီၤလၢအၤဒမၤ, အလံာ်စီဆှံတဲ, တအိၣ်လၢလံာ်စီဆှံချၢနီတဖျၢၣ် တၢ်လၢပတဲက့ၤ, ဟဲလီၤလၢအၤဒမၤ, အခီပညီန့ၣ်မ့ၢ်ဒၣ်ပှၤအဆိကတၢၢ်တဂၤ လၢပိာ်ခွါအကျါန့ၣ်လီၤ. မ့ၢ်ဝဲဒၣ်စီၤအၤဒၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် တုၤပစံးဝဲဒၣ် ပှၤအဆိကတၢၢ်တဂၤ, ဒီးကစၢ်ယွၤပာ်လီၤအီၤဒ်မ့ၢ်ဝဲဒၣ် ပၢ်, အခီပညီဟ့ၣ်ဝဲဒၣ် အမါလၢကမၤစၢၤအီၤ, လၢခံဒီးကဲထီၣ်ဝဲဒၣ်ပၢ်တဂၤ, အဃိန့ၣ်အပၢ်စ့ၢ်ကီး ဟဲဒၣ်လီၤလၢကစၢ်ယွၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ်တဟါညါအံၤ ပအဲၣ်ဒိးမၤလိလံာ်စီဆှံအဆိကတၢၢ်တဆၢ လၢပဟံးန့ၢ်သကိး ကစၢ်ယွၤအတၢ်ကတိၤတၢ်ဒီးပဝဲသ့ၣ်တဖၣ် ခီဖျိလၢကစၢ်အကလုၢ်ကထါ လၢဟးထီၣ်ဆၢကတီၢ်နၤအံၤန့ၣ် အဆိကတၢၢ်တဆၢန့ၣ် ပအဲၣ်ဒိးဖးဝဲဒၣ်လံာ်စီဆှံဖးသကိးမး လၢလံာ်ယိၤဘးအဆၢဒိၣ် 1 အဆၢဖိ 4 တုၤလၢ 5 န့ၣ်လီၤ. တုၤပစံးဝဲဒၣ်လၢပၢ်န့ၣ် ကစၢ်ယွၤပာ်လီၤအီၤလၢသနၢၣ်ဒ်လဲၣ်. ဒီးတနံၤအံၤပၢ်န့ၣ် ပျဲကွဲးတဖျံးဘၣ်နီၤ. တၢ်လၢပၢ်န့ၣ်တအိၣ်တသ့ဘၣ်. တၢ်လၢပၢ်န့ၣ်မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးလၢဟံၣ်ဖိဃီဖိအဂီၢ်လီၤ. တအိၣ်တသ့ဘၣ်. အဃိန့ၣ် တနံၤညါအံၤ ပၢ်တဂၤ အမူအဒါ မ့ၢ်လီၤတူာ်လီၤကာ်န့ၣ် ပကထံၣ်ဘၣ်ဒၣ် လံာ်စီဆှံအုၣ်သးဒ်လဲၣ်န့ၣ် ခဲကပကထံၣ်ဘၣ်စ့ၢ်ကီးန့ၣ်လီၤ. အဆိကတၢၢ်ပကဖးဝဲဒၣ်လံာ်ယိၤဘးအဆၢဒိၣ် 1 အဆၢဖိ 4 လၢ 5 န့ၣ် တဲဝဲဒၣ်ဒ်လဲၣ်. ဒီးအဖိခွါတဖၣ်န့ၣ် လဲၤဝဲ, ဒီးမၤတၢ်အီၣ်တၢ်အီလၢအဟံၣ်ပူၤ, တဂၤလၢအနံၤဒၣ်ဝဲ, တဂၤလၢအနံၤဒၣ်ဝဲ, ဒီးမၢလီၤတၢ်, ဒီးကိးန့ၢ်အဒီပုၢ်ဝဲၢ်မုၣ်သၢဂၤ, ဒ်သိးကအီၣ်တၢ်ဒီးအီတၢ်ဒီးအီၤလီၤ. ဒီးတုၤအတၢ်အီၣ်တၢ်အီအမုၢ်နံၤတဖၣ်လဲၤတရံးတၢ်ဝံၤဒီး, တၢ်မၤအသးလၢစီၤယိၤဘးမၢလီၤတၢ်, ဒီးမၤစီဆှံအီၤ, ဒီးမုၢ်ဆ့ၣ်ထီၣ်န့ၣ် ဂဲၤဆၢထၢၣ်ဂီၤဂီၤ, ဒီးလုၢ်တၢ်လုၢ်မ့ၣ်အူပှဲၤသိးသိးဒီးအဝဲသ့ၣ်ခဲလၢာ်အတၢ်ဂံၢ်လီၤ. အဂ့ၢ်ဒ်အံၤ, စီၤယိၤဘးစံးဝဲဒၣ်, ဘၣ်တဘၣ်, ယဖိတဖၣ်မၤတ့ၢ်တၢ်ဒဲးဘး, ဒီးဆိၣ်ယွၤလၢအသးကံၢ်ပူၤလီၤ. ဒီးစီၤယိၤဘးမၤဝဲဒ်န့ၣ်တထံၣ်ဃီလီၤ. ကဘၣ်မၤဝဲဒ်န့ၣ်, တၢ်လၢပၢ်န့ၣ် ကဘၣ်မ့ၢ်ပှၤလၢအဂဲၤဆၢထၢၣ်ဂီၤဂီၤ, ဒီးလုၢ်တၢ်လၢအဖိသ့ၣ်တဖၣ်ကိးဂၤဒဲးအဂီၢ် တမ့ၢ်တဘျီလၢအ birthday ဘၣ်, ကိးနံၤဒဲးတထံၣ်ဃီန့ၣ်လီၤ. အဃိအအံၤမ့ၢ်ဝဲဒၣ် တၢ်လၢပဝဲသ့ၣ်တဖၣ် ပဘၣ်မၤအီၤလၢကစၢ်ယွၤပာ်လီၤပှၤလီၤ. ဘၣ်ဆၣ် တနံၤညါအံၤ ခီဖျိလၢပၢ်သ့ၣ်တဖၣ်လီၤတူာ်လီၤကာ်အဃိန့ၣ် ပကထံၣ်ဘၣ်ဝဲဒၣ် ဖဲလံာ်ယဲၢ်မိၤၡ့ အဆၢဒိၣ် 28 အဆၢဖိ 41 န့ၣ်, တုၤပၢ်တဂၤအမူဒါလီၤဖျဲၣ်လီၤဟိလံန့ၣ်, ပကထံၣ်ဘၣ်ဝဲဒၣ် အဖိသ့ၣ်တဖၣ်ကကဲထီၣ်ပှၤဒ်လဲၣ်န့ၣ်, ယဲၢ်မိၤၡ့ 28 အဆၢဖိ 41 န့ၣ်တဲလဲၣ်, နကထီၣ်ဖိ, ဖိခွါဒီးဖိမုၣ်တဖၣ် ဒီးနတမုၢ်လၢ်ဘၣ်ဒီးအီၤဘၣ်. အဂ့ၢ်ဒ်အံၤ, တၢ်ကဖီၣ်န့ၢ်မၢကဲကုၢ်အီၤလီၤ. နဖိတဂၤတုၤနဟ့ၣ်အီၤတၢ်ဆၢကတီၢ်တန့ၢ်, တုၤနဟ့ၣ်တၢ်ဆၢကတီၢ်တချုး လၢနကထုးစုနဲၣ်ကျဲအီၤဘၣ်ဒီး, အဝဲသ့ၣ်တၢ်မနုၤကဖီၣ်အီၤလဲၣ်. အဆိကတၢၢ် ကမ့ၢ်ပှၤလၢတဒိကနၣ်ပၢ်အကလုၢ်, ဒီးတနီၤကကဲထီၣ်ဝဲဒၣ် တၢ်ပှၤအီသံးဖိ, တနီၤနီၤကကဲထီၣ်တၢ်မနုၤလဲၣ်, ပှၤလူၤဘၣ်အသးဖိ, တနီၤနီၤကမ့ၢ်ပှၤသ့ၣ်တဖၣ်လၢ အိၣ်မူတကဲဘျုးကဲဖှိၣ်ဝဲဒၣ်န့ၣ်လီၤ. အအံၤပထံၣ်ဘၣ်ဝဲဒၣ် လံာ်စီဆှံအတၢ်အိၣ်ဖျါဖဲ 1 ၡမူၤအ့လး အဆၢဒိၣ် 3 အဆၢဖိ 13 ဖဲန့ၣ်, ပကထံၣ်ဘၣ်ဝဲဒၣ် လံာ်စီဆှံသိၣ်လိပၢ်လၢအမူဒါလီၤဖျဲၣ်လီၤဟိန့ၣ်, တၢ်ဒ်အံၤသ့ၣ်တဖၣ်ကမၤအသးလီၤ. ဒ်န့ၣ်အသိးတနံၤညါအံၤ တၢ်အိၣ်ဖှိၣ်လၢအမူဒါလီၤဖျဲၣ်လီၤဟိ လၢတၢ်ထုးစုနဲၣ်ကျဲတၢ်အိၣ်ဖှိၣ်အဃိန့ၣ် တၢ်ကမၤအသးဒ်အံၤလီၤ. ဒ်န့ၣ်အသိး တၢ်ကရၢကရိ လၢအမူဒါလီၤဖျဲၣ်လီၤဟိ တၢ်ကမၤအသးဒ်အံၤန့ၣ်လီၤန့ၣ်, လံာ်စီဆှံအုၣ်အသးလီၤတံၢ်လီၤဆဲးလၢတဟါညါအံၤန့ၣ်လီၤ. ဖဲပကထံၣ်ဘၣ်ဝဲဒၣ် စီၤအ့လံ မ့ၢ်ဝဲဒၣ်တၢ်ဘူၣ်တၢ်ဘါခိၣ်နၢ်တဂၤ အတၢ်မၤအါ ဘၣ်လုၢ်ထီၣ်တၢ်လၢပှၤဂၤအတၢ်ဒဲးဘးကပျၢ်န့ၣ်လီၤ. ဘၣ်ဆၣ်တနံၤညါအံၤ တၢ်ဂံၢ်စၢ်ဘါစၢ်လၢအအိၣ်ဒီးပၢ်တဂၤအံၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်. အဝဲဒၣ်လံာ်စီဆှံတဲဝဲဒၣ်ဒ်လဲၣ်. အဝဲဒၣ်တသိၣ်ဝဲဒၣ်အဖိလၢ တၢ်ကသ့ၣ်ညါဒီးတၢ်ပာ်ဒိၣ်ထူပာ်ဒိၣ်တၢ်လုၢ် ဒီးကပာ်ဒိၣ်ပာ်ကဲကစၢ် အခီပညီတသိၣ်လိဝဲဒၣ်အဖိလၢဆၢဆၢဘၣ်. အခီပညီန့ၣ် တသိၣ်လိဝဲဒၣ်အဖိဃံဃံဘၣ်. အဝဲဒၣ်ပမ့ၢ်ကွၢ်ဝဲဒၣ် ဖဲန့ၣ်အတၢ်ကတိၤဖိန့ၣ် ဖျါဝဲဒၣ်, ပကထံၣ်ဘၣ်ဝဲဒၣ်, အဝဲဒၣ်ဖျါဝဲဒၣ်အတၢ်ကတိၤဖိန့ၣ် အဖိန့ၣ်မၤကမၣ်တၢ်, ဒီးအဝဲဒၣ်နၢ်ဟူဝဲဒၣ်, ဒီးပကထံၣ်ဘၣ်ဝဲဒၣ် တဲဝဲဒၣ်အပိာ်စၢ်ဖိန့ၣ် ဖျါလီၤကပုာ်လုာ်ဖိလီၤ. အဝဲမ့ၢ်ဒီးတၢ်အိၣ်ဖှိၣ်သရၣ်ဒုးကတိၤလီၤဒၣ် ဒ်အံၤဘၣ်ယၤလီၤ. ဖဲန့ၣ် ပမ့ၢ်ကွၢ်ဖဲ 1 ၡမူၤအ့လး 2 န့ၣ်တဲဒၣ်လဲၣ်, သုမၤဒ်န့ၣ်ဘၣ်မနုၤလဲၣ်. ဘၣ်မနုၤလဲၣ်န့ၣ် အဖိသ့ၣ်တဖၣ်န့ၣ် ဖဲပှၤကဟဲလုၢ်ထီၣ်တၢ် အဝဲသ့ၣ်တဖၣ်တၢ်လၢတၢ်လုၢ်န့ၣ် နလုၢ်မ့ၢ်ဝံၤမးတၢ်ညၣ်သ့ၣ်တဖၣ် ပှၤပာ်နအီၣ်သ့လီၤ. ဘၣ်ဆၣ်အဝဲသ့ၣ်လဲၤဟံးဝဲဒၣ်တၢ်ညၣ်သံသိလၢပှၤတလုၢ်ဒံး, ဒီးမ့ၢ်ဝဲဒၣ်ပှၤလုၢ်တၢ်အဒိၣ်ဖိအဃိ ပှၤတဲတဘူၣ်ဘၣ်. အဝဲသ့ၣ်လဲၤဟံးဝဲဒ်တဘၣ်ကစၢ်ယွၤအသးဘၣ်. တကးဒံးဘၣ်လၢတၢ်လုၢ်လီၢ်ပူၤန့ၣ် မၤဘၣ်အၢတၢ်လုၢ်ဟံၣ် ခီဖျိလၢတၢ်မၤကမၣ်မုၣ်ကမၣ်ခွါသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ပကထံၣ်ဘၣ်ဝဲဒၣ်လၢတၢ်ဂ့ၢ်တခါအံၤန့ၣ် တြီဝဲဒၣ် ကစၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢတအဲၣ်ဒိးဟဲလုၢ်ထီၣ်တၢ်လၢတၢ်လုၢ်လီၢ်ပူၤလၢၤဘၣ်ဒၣ်လဲာ်လီၤ. အိ အဝဲအဖိခံဂၤန့ၣ် မ့ၢ်ပှၤသ့ၣ်တဖၣ်လၢမၤတၢ်ဒ်အံၤဒ်န့ၣ်လီၤ. တၢ်တခါအံၤမ့ၢ်နၤ, တၢ်တခါအံၤမ့ၢ်, ပှၤမ့ၢ်ကဟဲလုၢ်ထီၣ်တၢ်န့ၣ် ပှၤအဲၣ်ဒိးဟဲလုၢ်ထီၣ်အီၤပှဲၤပှဲၤန့ၣ်လီၤ. အဃိယသ့ၣ်နီၣ်ထီၣ် ဖဲအမိၢ်တဲပၠးက့ၤပှၤ တၢ်လၢတၢ်အိၣ်ဖှိၣ်ဖိန့ၣ် အဲၣ်ဒၣ်သရၣ်လီၤ. တအဲၣ်သရၣ်မုၣ်ဘၣ်, ပတဲတိတိ, ဘၣ်မနုၤလဲၣ်န့ၣ် တဲဝဲဒၣ်ဖဲသးကဲဝဲဒၣ် တၢ်အိၣ်ဖှိၣ်သရၣ်အမါ ဖဲန့ၣ်တခါတမ့ၢ်ဒံးတၢ်အိၣ်ဖှိၣ်သရၣ်စုာ်လီၤ. တဲမုၢ်ဂၤတဂၤဟဲယီၤဒီးဒွံသံန့ၣ်, တၢ်လဲၤဒီးဒွံသံဖီန့ၣ်, ဟဲယီၤဒွံသံသၢဖျၢၣ်လွံၢ်ဖျၢၣ်, ဟဲသုကွၢ်သရၣ်မုၣ်သရၣ်အိၣ်ဧါ, တဲဝဲသရၣ်န့ၣ် လဲၤလၢဝ့ၢ်တကူၣ်, ဘျီအဝဲက့ၤယီၢ်က့ၤဝဲဒၣ်အဒွံသံတခါလၢ တၢ်အံၤမီၤ တၢ်ကီတၢ်ခဲ, အဃိန့ၣ် သးတိၢ်နီၣ်သးသးလံလၢတၢ်လၢပှၤအဲၣ်န့ၣ် ပှၤအဲၣ်ဒၣ်သရၣ်လီၤ. အဃိန့ၣ် ယဆိကမိၣ်ပှၤတဂီၤကဟဲဒ်ကဟဲမီၢ် ကဟဲလုၢ်ထၣ်ဂီၤ ကဟဲနီၤ, ကဟဲဝဲဒၣ်, ဘၣ်ဆၣ် ကွၢ်ဒၣ်အဖိခွါတဂီၤအိၣ်လၢကျဲနၤဧၢ, က့ၤတလုၢ်လၢၤဒၣ် ယဆိကမိၣ်, လံာ်စီဆှံတတဲန့ၣ် ဘၣ်ဆၣ်ယဆိကမိၣ်ကမ့ၢ်ဒ်န့ၣ်လီၤ. ဘၣ်ဆၣ်ဖဲအဃိသတးန့ၣ် အပၢ်န့ၣ်နၢ်ဟူဝဲဒၣ် တဲဝဲဒၣ်ဒ်လဲၣ်, ယဖိသ့ၣ်ဧၢ, သုမၤတၢ်အံၤမ့ၢ် ယနၢ်ဟူ, ဘၣ်မနုၤအဃိသုမၤဒ်လဲၣ်. ယနၢ်ဟူသုမၤတၢ်အၢတဖၣ်လၢပှၤဂီၢ်မုၢ်အံၤခဲလၢာ်လီၤ. မၤတဂ့ၤ, တဒုးမၤဝဲဒ်တဒုးမၤဝဲဘၣ်. ဘၣ်ဆၣ်ပကထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်တဲဒၣ်, မၤတဂ့ၤ, ယဖိခွါသ့ၣ်ဧၢ, အဂ့ၢ်ဒ်အံၤ, တၢ်အကစီၣ်လၢယနၢ်ဟူ တမ့ၢ်ဘၣ်တၢ်အဂ့ၤဘၣ်. သုမၤယွၤအပှၤမုၢ်လုၢ်သ့ၣ်ခါပတာ်တၢ်လီၤ. ပှၤကညီမ့ၢ်မၤကမၣ်ဘၣ်ပှၤကညီဒီး, ပှၤစံၣ်ညီၣ်ကီၢ်ကစံၣ်ညီၣ်အီၤလီၤ. မ့မ့ၢ်ပှၤကညီမ့ၢ်မၤကမၣ်ဘၣ်ယွၤဒီးမ့ၢ်မတၤ ကတူၢ်လိာ်ကီၢ်လၢအဂီၢ်တဂၤလဲၣ်. ဘၣ်ဆၣ်ဒီး တဒိကနၣ်အပၢ်အကလုၢ်ဘၣ်, အဂ့ၢ်ဒ်အံၤ, ယွၤအသးအိၣ်လၢအကမၤသံအီၤလီၤ. တနံၤညါအံၤ ပၢ်စၢ်တဖျ့ဘၣ်, ပၢ်စၢ်တဖျ့ဘၣ်. ဒီးပၢ်ဒ်အဲၣ်အဖိဒ်ပသ့ၣ်ညါဒီး ဒ်သိးစီၤအၤဘၡါ, စီၤဒၤဝံးန့ၣ်, ဖဲ 2 ၡမူၤအ့လး အဆၢ 18 အဆၢဖိ 3 တၢ်ပှၤကလဲၤဒုးတၢ်ဒီး စီၤအၤဘၡါလိၣ်တၢ်ထီဒါတၢ် မၤသံတၢ်ဒီး သးကမၤသံက့ၤလၢအပၢ်ဒီး အပၢ်န့ၣ် ဖဲသုးဖိသ့ၣ်တဖၣ်တန်းစီလီၤတရိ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 ဝံၤလီၤန့ၣ် တဲယကမၤလီၤသုလၢခံတခါ, ပှၤစံၣ်မုၢ်စီၤပၤဒ်ကမၤလီၤတၢ်မနုၤလဲၣ်, သုမ့ၢ်ဒုးတၢ်န့ၣ် take care ကတီၤသုသးနီၤ, ကွၢ်သူၣ်ကွၢ်သးဘၣ်ဆိကမိၣ်ကမၤလီၤ မၤလီၤဒ်လဲၣ်, မၤယဖိခွါစီၤအၤဘၡါလိၣ်ခါစၢ်စၢ်နီၤ, တၢ်အံၤနကလဲၤဒုးတၢ်နဂံၢ်တၢ် တမ့ၢ်ကိၢ်လၢၤ, ဘၣ်ဆၣ်တၢ်လၢပအဲၣ်ဒိးတဲန့ၣ်တၢ်မနုၤလဲၣ်, ပၢ်တဂၤအတၢ်အဲၣ်, အဃိန့ၣ်တနံၤအံၤန့ၣ် ခဲအံၤယသ့ၣ်ညါပၢ်တၢ်အဲၣ် ကကနးနး ဘၣ်မနုၤလဲၣ်ဆိက့ တနံၤညါအံၤဝဲပတိာ်ပာ်ဃာ်, တနံၤညါအံၤပၢ်မုၢ်နံၤန့ၣ် ပကသးဝဲဒၣ်ခွါယပၢ်အဂၤ 50, ဟးကီး, ဟးကီးဘျီန့ၣ် ယထံၣ်ဒၣ်ထဲ, ဟ့ၣ် နပၢ် ပၢ်အိၣ်လၢဆီ, နပၢ်အပၢ်အိၣ်လၢပှၢ်, နပၢ်အိၣ်ဖဲလဲၣ် အပၢ်လဲၤလၢတၢ်ဖံးတၢ်မၤ, ဟ့ၣ် ပၢ်ခါတအိၣ်လၢဟံၣ်နီတဂၤန့ၣ်, အဘျီန့ၣ် ယဆိကမိၣ်တနံၤအံၤ ပဝဲသ့ၣ်တဖၣ် ပတၢ်မၤကလၢထီၣ်ပှဲၤထီၣ်အပၢ်သ့ၣ်တဖၣ်ကသးအံၤခွါယၢ်ဂီၢ် ဘၣ်မနုၤလဲၣ်ဆိ, မ့မ့ၢ်မိၢ်မုၢ်နံၤမိၢ်သ့ၣ်တဖၣ်အိၣ်တုၤလၢ 200 300, ဖိမုၢ်နံၤဖိအိၣ်တုၤလၢ 300 ဘျဲၣ် ပၢ်မုၢ်နံၤခါမး, အဃိသရၣ်ဆိတဲဝဲဒၣ်ဒ်လဲၣ် တၢ်မ့မ့ၢ်မိၢ်မုၢ်နံၤပှၤဟ့ၣ်ပသ့ၣ် ပာ်တ့ၢ် မၤ 2 ကလး 3 ကလး, တုၤလၢပၢ်မုၢ်နံၤလဲၤဟ့ၣ်ဒၣ်မံ, ဟ့ၣ်ဒၣ်မံပၢ်န့ၣ်ကဘၣ်ကပီၤ, အီ ပၢ်မုၢ်နံၤဟ့ၣ်ဒၣ်မံအဂ့ၢ် လၢခံတနံၤ, တၢ်လဲၤဒီး ပၢ်မုၢ်နံၤထးဟ့ၣ်ဒီးဒၣ်မံလီၤ. ဒီးသးတဲဘၣ်တဲမငါနံၤအတၢ်ပိာ်အဃိ, အဃိသတးန့ၣ် တနံၤညါအံၤတၢ်လၢပၢ်လဲၤဆှၣ်ခါပိာ်လီၤမၤမၤလီၤနီၤ, အဃိတနံၤညါအံၤပတဲပသးကမၤန့ၢ်ဒီး uniform နီၤ အလူၤကိး ဘၣ်ဆၣ်ယမၤန့ၢ်ဝဲဒၣ် ဖဲပဝဲသ့ၣ်တဖၣ်က့ၤပထီထီၣ်ဝဲဒၣ် တၢ်ခုၣ်ကဟၣ်တဝံၤဒံးတဝံၤတဘၣ်, ဖဲမ့ၢ်လီၤန့ၣ် ယထံၣ်ဘၣ် မျက်နှာကျက် တခါအံၤ ဝဲပကွၢ်ဝါကဖီ, ဘၣ်ဆၣ်နအိးထီၣ် မျက်နှာကျက် အလီၢ်ခံသူပံၣ်, နအိၣ်လီၤထဲကပံာ် အိၣ်လီၤထဲဖးဆါဘျီ ယမါန့ၣ်တဘျီဃီလၢအီၤ တၢ်လၢမိၢ်န့ၣ်ဂၤဒီး မျက်နှာကျက် လံတပၤ ဝါကဖီ, ဘၣ်ဆၣ်ပှၤလၢအခီၣ်သူသး, ပှၤလၢအဘၣ်ဒီတဒၢန့ၣ်ဒၣ်ဝါတချုး, အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်အံၤ ပကပာ်သူၣ်ပာ်သး, မျက်နှာကျက် ကဘၣ်ဝါက့ၤခံကပၤလၢာ်ဂီၢ်န့ၣ် ပကဘၣ်ကျဲးစၢးက့ၤတၢ်, အဃိန့ၣ် တနံၤညါအံၤန့ၣ် ပၢ်သ့ၣ်တဖၣ် မ့ၢ်အိၣ်လၢဆီၣ်ကရၢၢ်ဘၣ်တဲ ဟဲက့ၤ, သးဝံၣ်မံမၤက့ၤ, အါတက့ၢ် ပြဿနာ န့ၣ် တဲပသးဝံၣ်တၢ်တလိၤဘၣ်, နသးဝံၣ်တၢ်တလိၤခါ အရေးကြီး နဟဲကဒုးတၢ်ဘၣ်ကၠိ ယမၤလိာ်န့ၢ်သုသ့, ဒီးဂ့ၤမ့ၢ်မီၢ်န့ၣ် ဟဲဘျီန့ၣ် ပၢ်အိၣ်ဝဲဒၣ်အဂၤ ခဲအံၤခဲအံၤ 30 ဝန်းကျင် န့ၣ် သးလီၤ spray နကွၢ်ဒံးလီၤ, ဘျီ base တအိၣ်ထဲတၢ် နာ်က့ဂ့ၤမီၢ် ဒ်လဲၣ်ဒ်လဲၣ် ဟဲမံဒုးပမၤသ့လီၤ. စီၤန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ် ပၢ်သ့ၣ်တဖၣ်အါတက့ၢ်ဆီၣ်ဝဲဒၣ်ဖိဒီးတူၢ်ဆါသး, တၢ်လၢမိၢ်နုၢ်ထံဒ်နလီၢ်တစ့ဘၣ်မ့ၢ်, ဘၣ်ဆၣ်ပၢ်အကပၢၤစ့ၢ်ကီး နအီၣ်ပသ့ၣ်အီၤတုၤလၢနံၣ် 30 40 ဒီး နဆိကမိၣ်နလီၤကစ့, အဃိန့ၣ် တနံၤညါအံၤန့ၣ် တၢ်လၢမိၢ်န့ၣ်ဂၤဒီးထံမူလၢအယွၤ, မ့မ့ၢ်ပၢ်န့ၣ်ဂၤဒီးထံအသံ လၢအတၢ်အဲၣ်တစှၤန့ၣ်မိၢ်ဘၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပထံၣ်ဘၣ်ဒၣ်လၢစီၤအၤဘၡါလိာ်အပၢ်, မၤယဖိခွါစီၤအၤဘၡါလိာ်ကစၢ် ဂၤနမ့ၢ်ဒုးတၢ်ပှၤဂၤဒုးစ့ၢ်ကီး မ့ၢ်စီၤအၤဘၡါလိာ်န့ၣ် နဘၣ်တီၢ်ကယီဖိ ကယီဖိအပိာ်စၢ်, အဝဲတဲဝဲအပိာ်စၢ် ဒီးမ့ၢ်စဲဃဲၤ, ဖဲစီၤအၤဘၡါလိာ်သံန့ၣ် ပှၤဟဲက့ၤပှၤတသးခုနီတဂၤ, ဝ့ၢ်ဒီတဝ့ၢ်န့ၣ် မၤနၢၤတၢ်ဘၣ်ဆၣ် ဟဲက့ၤအကလုၢ်တသီၣ်နီတဂၤဘၣ်. စီၤပၤ လဲၤထီၣ်လၢဃီဖီခိၣ်, ယဖိခွါစီၤအၤဘၡါလိၤ, ယဖိခွါစီၤအၤဘၡါလိၤ, ဘၣ်မနုၤအဃိယတသံလၢနလီၢ်လဲၣ်, အနီၢ်ယကြၢးသံလီၤ. ဆိဒီးတနံၤညါအံၤ အဖိမံထီဒါဘၣ်ဆၣ်ပၢ် အတၢ်အဲၣ်ဒ်အိၣ်ဖျါဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်တနံၤညါအံၤ တၢ်အဲၣ်အဃိသုတမ့ၢ်လၢ တသိၣ်အီၤ, တၢ်အဲၣ်အဃိသုတမ့ၢ်လၢဆီၣ်ထီၣ်ထဲဖိဒီး လၢတၢ်သိၣ်တၢ်သီအဂ့ၢ်သ့ၣ်တဖၣ်သုတအိၣ်တ့ၢ်တဂ့ၤ. စီၤအ့လံ အဝဲဒၣ် တသိၣ်ဝဲဒၣ်အဖိအဃိန့ၣ် ပထံၣ်ဘၣ်ဝဲဒၣ်လၢအဖိခံဂၤအံၤ အဃိန့ၣ် ပကထံၣ်ဘၣ်ဖဲ လံာ် 1 ၡမူၤအ့လးအပူၤန့ၣ် ပကထံၣ်ဘၣ်ဒၣ်လၢတၢ်မၤဝဲဒၣ်အသးန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤဒုးနၢ်ဟူဝဲဒၣ်တၢ်ကစီၣ်လၢ ပှၤကိးဂၤဒဲးမ့ၢ်နၢ်ဟူတၢ်ကစီၣ်တခါန့ၣ် အနၢ်န့ၣ်ကခးဒီး ယဲတၢ်ကစီၣ်ဒ်နၢ်ဟူနာ်က့ တၢ်ကစီၣ်အနၢ်ခးခါ မ့ၢ်တၢ်တခါလၢအၢမနုၤတၢ် တၢ်မနုၤလဲၣ် အံၣ်စရ့လးဃၣ်လၢတၢ်ဒုးလံ. ခံ တၢ်မနုၤလဲၣ် အံၣ်စရ့လး တလါစီဆှံလီၤမၢ်လံ. သၢ ပှၤလုၢ်တၢ်အဒိၣ်အကီၣ်ကးသံလံ. လွံၢ် ပှၤအမါတဂၤအံၤဆံးစၢ်ဝဲဒၣ်န့ၣ် အပၢ်ဒိၣ်ဘၣ်ဒီးဘၣ်ဆံးစၢ်လီၤ. အဃိန့ၣ် တၢ်ကစီၣ်ခး မ့ၢ်တၢ်တခါလၢအတမုာ်နီတခါဘၣ်. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်ပပာ်ပပိာ်ယီၤတဖျ့ဘၣ်, ပတမၤတသ့လၢၤဘၣ်. တနံၤညါအံၤ မူဒါအိၣ်ဝဲဒၣ်လၢ ပဘၣ်ကဲက့ၤဝဲဒၣ် ပၢ်ဒ်စီၤယိၤဘး လၢလံာ်စီဆှံသိၣ်လိဝဲဒၣ် ကိးမုၢ်ဂီၤဒဲး ဂဲၤဆၢထၢၣ်ဂီၤဂီၤ လၢတၢ်မနုၤလဲၣ်, တၢ်လုၢ်ထီၣ်ဖိသ့ၣ်တဖၣ် လၢအမုၢ်နံၤသ့ၣ်တဖၣ်အသိး တၢ်လုၢ်မၤန့ၢ်ဝဲဒၣ်. ဒီးလံာ်စီဆှံတဲဒၣ်, ဒီးစီၤယိၤဘးမၤဝဲဒၣ်တထံၣ်ဃီ ကိးမုၢ်နံၤဒဲးန့ၣ်လီၤ. ကိးမုၢ်နံၤဒဲးန့ၣ်လီၤ. အဃိန့ၣ် တနံၤညါအံၤမ့ၢ်တဲဒီးပသ့ၣ်နီၣ်ထီၣ်က့ၤ ပပၢ်သ့ၣ်တဖၣ် သရၣ်ဒိၣ်အဟ့ ယသ့ၣ်နီၣ်ထီၣ်မၤမၤယၤယၤလၢအဝဲဒၣ် တၢ်လၢတသးပ့ၤနီၣ်နီတဘျီန့ၣ် အဝဲဒၣ်မ့ၢ်ပှၤတဂၤလၢ ပှၤအဲၣ်ဘၣ်အီၤ ဒီးကတိၤတၢ်သ့မး. အဝဲဒၣ်န့ၣ် ယလဲၤပိာ်အခံလၢတီကၠၣ်ဘၣ် ဖဲန့ၣ်အခါန့ၣ် ပလဲၤဘါယွၤန့ၣ် တၢ်အံၤန့ၣ် ပဝဲသ့ၣ်တဖၣ် ပပျံၤတၢ် ပဒိးစံးဖဲတဘူၣ်လီၤန့ၣ် ပဒိးလၢအကပၤ ပဒိးသဃဲၤဒံး ဖဲန့ၣ်လီၤလၢဧၢ ပိာ်ယခံလၢလီၢ်ခံ, နမ့ၢ်တပိာ်ယခံလၢလီၢ်ခံ လဲၤလၢမဲာ်ညါ, တဘၣ်ဒိးသဃဲၤသဃဲၤတဂ့ၤ, ခဲကကါမံဟဲန့ၣ် နဆှၢတသ့, ယဆှၢတသ့, ပကသံခံဂၤလၢာ်. ဖဲန့ၣ်ဘျီန့ၣ် အဝဲတဲယၤန့ၣ် ကပုာ်လုာ်ဖိလီၤ. လီၤ ပတမၤကဒ်လဲၣ်မးန့ၣ် ယံာ်ထီၣ်သးပ့ၤနီၣ်လီၤ, လဲၤဒီးသဃဲၤသဃဲၤ, ဘျီဝဲတဲဒၣ် မၤဒ်န့ၣ်တဂ့ၤ. သၢဘျီတဘျီလီၤ အဝဲတဲဒၣ် အမဲာ်ဖိလၢ အနခါမွ့ဖိကွံာ်ဒီးတစဲး, တဲဝဲဒၣ်ဒ်လဲၣ်, နမ့ၢ်သးလဲၤလၢမဲာ်ညါန့ၣ်လဲၤ, နမ့ၢ်သးလဲၤလၢလီၢ်ခံန့ၣ်လဲၤ, ယံာ်နၤတၢ်ပျဲ တဘၣ်လဲၤဒ်တဂ့ၤ. အဃိန့ၣ် ဖဲအမဲာ်ဖိဆူၣ်ထီၣ်တစဲးဘျီဘၣ်မနုၤလဲၣ်, ဝဲလဲၤပလဲၤတဘူၣ်လၢၤ. အဃိန့ၣ် တနံၤညါအံၤ မ့မ့ၢ်လီၤလၢမိၢ်လီၤမး, အဝဲသ့ၣ်ခုကယာ်ဒီးဖိသ့ၣ်တဖၣ် ဘၣ်ဆၣ်ပၢ်န့ၣ်အါတက့ၢ်, အဝဲသ့ၣ်ဘၣ်ပာ်ဖျါဝဲဒၣ် တၢ်မဲာ်ဖံးဆၢန့ၣ်လီၤ. ဒီးအါတက့ၢ်ဟံၣ်န့ၣ် မ့ၢ်တၢ်တခါလၢပၢ်မ့ၢ်အိၣ်န့ၣ် နါစိၤ ပှၤတဟဲန့ၣ် ယသ့ၣ်နီၣ်ထီၣ်လၢယသရၣ်မုၣ် ဖဲန့ၣ်အခါဒ်န့ၣ် အဝဲဒၣ်ဟဲထီၣ်ဝဲဒၣ် MD ဒီးပဝဲပထီၣ်ဒ်သိးသိးလီၤ. ယဲဒ်တက့ၢ်ဆၢပူၤအီၤနီတဘျီ, ကစၢ်ယွၤဘျုးဖှိၣ်, တက့ၢ်ဆၢပူၤအီၤနီတဘျီ, ယဘၣ်ဆှၢလၢအသကိးတဂၤ တၢ်ဝဲသ့ၣ်ဟဲထီၣ်က့ၤဘၣ်က့ၤဆှၢလၢစးဘ့, ယသကိးလၢအလဲၤဆှၢဝဲဒၣ် ယသရၣ်မုၣ်လၢ မ့ၢ်က့ၤဝဲဒၣ်လၢဟါခီပမ့ၢ်မၤဝဲဒၣ် တၢ်ရဲၣ်တၢ်ကျဲၤလီၤဆီဃီန့ၣ်, အဝဲအပၢ်န့ၣ်ခီဃာ်လၢတဂၤပာ် အိၣ်လၢတဂၤပာ်ဒီးဖီၣ်ဃာ်တြဲၤဘျီန့ၣ် ပှၤလၢအပိာ်ခွါလၢလဲၤဆှၢလၢ ဘၣ်ဟဲက့ၤလၢတဂၤပာ်ကိးဂၤဒဲးလီၤ. အဃိသတးန့ၣ် အဝဲသ့ၣ်ဘၣ်တဲအလါပလဲၤဆှၢနၤ ပတနုာ်ဘၣ်လၢနဟံၣ်နီတဘျီ တၢ်အပၢ်ခီဃာ်လၢတဂၤပာ်. အဃိန့ၣ် မ့ၢ်တၢ်တခါ နီတကါဒံးဘၣ်, ဖဲပကဖျီပသးလီၤ. ပကဖျီပသးလီၤ ယဲယတဲ ယမါဒီး အဝဲဒၣ် တဲဝဲဒၣ်အမိၢ်, အမိၢ်န့ၣ် ဖီဝဲဒၣ်ကသူဘဲဘဲလီၤ. နာ်က့သးကတဲဝဲဒၣ် အပၢ်အီၤန့ၣ် ဘၣ်ဆၣ်တဲလၢတၢ်မနုၤလဲၣ်, ဘၣ်ဆၣ်ဒီးတဲတၢ်ကတိၤမနုၤလဲၣ်, တရံးဝဲဒၣ်ခိၣ်တဂီၤတဂီၤ, တဲတဘူၣ်ဘၣ် ဒီမါဝၤကဒဲကဒဲလီၤ. ယအဲၣ်ဒိးတဲတၢ်လၢပၢ်တဂၤန့ၣ် အဝဲအိၣ်ဒီးတၢ်စိတၢ်ကမီၤဒ်န့ၣ်, ဘၣ်ဆၣ်လၢခံဘျီန့ၣ် ယမိၢ်တတဲလဲၣ်နီတဘျီဘျီန့ၣ်, ယမါန့ၣ်တဲဒၣ်ပၢ် ယကဖျီယသးယဟံးကဝးလီၤ. ဆိဒီးအတၢ်ချ့ဒီးဝံၤလီၤ. စီၤတၢ်လၢယအဲၣ်ဒိးတဲန့ၣ် တနံၤအံၤတၢ်လၢပၢ်န့ၣ် အိၣ်ဒီးတၢ်စိတၢ်ကမီၤ မ့ၢ်သိၣ်တၢ်န့ၣ် ဖိသ့ၣ်တဖၣ်ကနၣ်လီၤ. မ့ၢ်သိၣ်လိတၢ်န့ၣ် ဖိသ့ၣ်တဖၣ်လဲၤဝဲဒၣ်လီၤ. အဃိန့ၣ် တနံၤညါအံၤပၢ် မ့ၢ်ဖိသ့ၣ်တဖၣ်အတၢ်ဒီသဒၢ မ့ၢ်ဖိသ့ၣ်တဖၣ်အပှၤခိၣ်ပှၤနၢ် ဒီးကစၢ်ယွၤပာ်လီၤလၢအဝဲဒၣ်မနုၤလဲၣ်, ကပၢဆှၢဒုးဒိၣ်ထီၣ်ဝဲဒၣ် ဖိသ့ၣ်တဖၣ် လၢကျဲထူကျဲယွၤအဃိန့ၣ် တနံၤအံၤ ပမ့ၢ်ကွၢ်ဒၣ်ဖဲလံာ်ယိၤဘးအပူၤဖဲန့ၣ် ပကထံၣ်ဘၣ်ဝဲဒၣ် စီၤယိၤဘး အဝဲဒၣ်အိၣ်ဒီးအဖိအဂၤ 10, တမ့ၢ်တဂၤခံဂၤဘၣ်, အဂၤ 10 န့ၣ် ဖဲပကထံၣ်ဘၣ်ဝဲဒၣ် တၢ်လီၤကမၢကမၣ်တခါလၢအဝဲဒၣ်တဲဝဲဒၣ်ဒ်လဲၣ် ဂဲၤဆၢထၢၣ်ဂီၤဂီၤ, ဒီးလုၢ်တၢ်လုၢ်မ့ၣ်အူပှဲၤသိးသိးဒီးအဝဲသ့ၣ်ခဲလၢာ်. အခီပညီန့ၣ် တနံၤညါအံၤအဖိသ့ၣ်တဖၣ်အဂီၢ်ခဲလၢာ်န့ၣ် တစၢ်နီတဂၤ, အဝဲဒၣ်လုၢ်န့ၢ်ဝဲဒၣ်, ဒီးမၤန့ၢ်ဝဲဒၣ် လၢအမ့ၢ်ဒၣ်ကစၢ်ယွၤအတၢ်ဘၣ်သး, ဒီးစီၤယိၤဘး ဆိကမိၣ်ဝဲဒၣ်လၢအဖိသ့ၣ်တဖၣ်အံၤ မၤကမၣ်ကစၢ်ယွၤ လၢကျဲအါမံၤအါမံၤန့ၣ် အဝဲဒၣ်သ့ၣ်ညါ ယအိၣ်ဒီးယမူဒါ လၢယဘၣ်သိၣ်အီၤ ယဘၣ်မၤန့ၢ်အီၤဒ်န့ၣ်ဒီး အဖိသ့ၣ်တဖၣ်မၤဝဲဒၣ်, အဝဲမၤန့ၢ်ဝဲဒၣ်အဖိသ့ၣ်တဖၣ် တထံၣ်ဃီန့ၣ်လီၤ. အဃိတနံၤအံၤပၢ် အမူအဒါ လၢပထံၣ်ဘၣ်ဒ်ပှၤလုၢ်တၢ်အဒိၣ် တဂၤအသိးန့ၣ် ကဘၣ်ဂဲၤဆၢထၢၣ်ဂီၤဂီၤ, ဒီးဘူၣ်ထီၣ်ဘါယွၤဒီးဒုးနဲၣ်ဖိသ့ၣ်တဖၣ်လၢတၢ်သူၣ်ဝံၣ်သီဘၣ်လၢကစၢ်ယွၤအတၢ်မ့ၢ်တၢ်န့ၣ်လီၤ. အအံၤမ့ၢ်ဝဲဒၣ်ကစၢ်ယွၤအကလုၢ်ကထါ လၢတနံၤညါအံၤ သိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲးန့ၣ်လီၤ. ပလီၤစၢ်လၢတၢ်ဂ့ၢ်တခါအံၤ တသ့နီဆံးကိးဘၣ်န့ၣ်လီၤ. အဃိန့ၣ် ပကကွၢ်ကဒီး လၢလံာ်မၢ်ကူး ဆၢဒိၣ် 9 န့ၣ် ပမ့ၢ်ထံၣ် ပကဖးသကိးဝဲဒၣ် တၢ်လၢပၢ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ, လၢဖိအတၢ်ဆူးတၢ်ဆါတၢ်ကီတၢ်ခဲန့ၣ် အဝဲသ့ၣ်တဖၣ်လဲၤဆှၢဝဲဒၣ်လၢကစၢ်ယွၤအအိၣ်, မ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤဒ်န့ၣ်လီၤ. ပမ့ၢ်ကွၢ်ဝဲဒၣ် မၢ်ကူး ဆၢဒိၣ် 9 အဆၢဖိ 22, 23 န့ၣ် ပကထံၣ်ဘၣ်ဝဲဒၣ်, ပမ့ၢ်ထံၣ်ဒီး ပကဖးသကိးတၢ်ဂ့ၢ်လၢလံာ်စီဆှံအပူၤန့ၣ်လီၤ. တဲဝဲဒၣ်ဒ်လဲၣ်, ဒီးတၢ်တ့ၢ်လီၤကွံာ်အီၤဆူမ့ၣ်အူပူၤ, ဒီးဆူထံကျါတလီၢ်လီၢ်တလီၢ်လီၢ်, ဒ်သိးအကမၤဟးဂီၤအီၤလီၤ. မ့မ့ၢ်နဲဒၣ်အံၤ, နမၤမ့ၢ်သ့တမံၤမံၤဒီး, သူၣ်ကညီၤသးကညီၤပှၤ, ဒီးမၤစၢၤပှၤတက့ၢ်. ပကပာ်တ့ၢ်စၢၤဖဲန့ၣ်တဘျီဖိ ပၢ်တဂၤအံၤ ကွၢ်အဖိလီၤတံၢ်လီၤဆဲး, အဖိန့ၣ် ပမ့ၢ်ကွၢ်ဖဲဆၢဒိၣ် 14 န့ၣ်, အဝဲဒၣ်ဟဲဆှၢဝဲဒၣ်လၢကစၢ်အပျဲၢ်အဘီၣ်သ့ၣ်တဖၣ်အိၣ် ဖဲန့ၣ်အခါကစၢ်ခရံာ်လဲၤထီၣ်လၢကစၢၢ်ဒီခိၣ်, ဒီးဘါထုကဖၣ်အဃိထံၣ်ဒီးအပျဲၢ်အဘီၣ်သ့ၣ်တဖၣ်, ဒီးမၢအပျဲၢ်အဘီၣ်သ့ၣ်တဖၣ် မၤဘျါလီၤဘၣ်ဆၣ်အပျဲၢ်အဘီၣ်သ့ၣ်တဖၣ်ထံၣ်ဝဲဒၣ်အဖိတဂၤအံၤန့ၣ် တၢ်ဆါတခါအံၤ ကၠါမနုၤညါ, ပမ့ၢ်ကွၢ်ဖဲ 17 န့ၣ်, တၢ်နါတအုၣ်အိၣ်လၢအလိၤတဲတၢ်တသ့ဘၣ်. ဘၣ်ဆၣ်တၢ်နါတဒုအံၤ တၢ်နါအကၠါစၢ်, အိၣ်လၢအလိၤဒီးတကးဒံးဘၣ် တဲဝဲဒၣ်, ပကထံၣ်ဘၣ်အီၤန့ၣ် အတၢ်တ့ၢ်လီၤအီၤလၢမ့ၣ်အူပူၤတဘျီဘျီ, ဒီးတကးဒံးဘၣ် အတၢ်တ့ၢ်လီၤလၢထံကျါတဘျီဘျီ, ကၠါမနုၤညါ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ကွၢ်ဝဲဒၣ်ဖိသၣ်တဂၤအံၤန့ၣ် အဝဲသ့ၣ်တထံၣ်ဘူးဝဲဒၣ် တၢ်ဆါကၠါနံၣ်စါနီတဘျီဘၣ်အဃိန့ၣ် အဝဲသ့ၣ်တဖၣ်ကဘၣ်မၤဒ်လဲၣ်, အတၢ်နာ်ကဒံကဒါဝဲဒၣ်န့ၣ်လီၤ. အဃိန့ၣ်ပၢ်တဂၤအံၤန့ၣ် တဲဝဲဒၣ်ဒ်လဲၣ်, ယဟဲစိာ်ဆူနအိၣ်လီၤ. ဖဲဒၣ်အဟံးဃာ်အီၤတပူၤပူၤန့ၣ်, ထွၣ်လီၤဃံၣ်ဆူၣ်အီၤ, ဒီးအကိာ်သဘှဲထီၣ်, ဒီးအမဲအ့ၣ်တဃံ, ဒီးဃဲၤလီၤဝဲလီၤ. တၢ်ဆါတခါအံၤ ကၠါမနုၤညါ ကမၤသံဝဲဖိသၣ်တဂၤအံၤလီၤ. တၢ်နါတဒုအံၤကမၤသံဝဲဒၣ်ဖိသၣ်တဂၤအံၤလီၤ. ဒီးပၢ်တဂၤအံၤအဖိကသံန့ၣ် မတၤတဂၤကွၢ်ကယဲၢ်လဲၣ်. အဃိသတးန့ၣ် ပၢ်တဂၤအံၤန့ၣ် ပထံၣ်ဘၣ်ဝဲဒၣ် အဝဲဒၣ်ဟဲဒၣ်လၢကစၢ်ခရံာ်အပျဲၢ်အဘီၣ်အိၣ် လၢကမၤဘျါက့ၤအဖိလီၤ. အဝဲဒုးမၤဝဲတသ့လၢၤဘၣ်. အစုကတၢၢ်ခီၣ်ကတၢၢ်လံ, ဒီးအဝဲဒၣ်ဟဲဆူကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်အအိၣ်လီၤ. ဖဲန့ၣ်အပျဲၢ်အဘီၣ်သ့ၣ်တဖၣ်မၤတသ့ဘၣ်, ဒီးမ့ၢ်တဲလၢအဖုၣ်န့ၣ် ပှၤဟဲစိာ်အီၤဆူကစၢ်ခရံာ်အအိၣ်လီၤ. ဒီးဖဲန့ၣ်တၢ်ဆိကမိၣ်အိၣ်ထီၣ်ဝဲဒၣ်တခါ, ဖိသၣ်တဂၤအံၤန့ၣ် အိၣ်လၢဟံၣ်ပူၤခါန့ၣ် တသံဒံးဘၣ်. တၢ်ဆူးတၢ်ဆါမၤတံာ်တာ်အီၤဆူၣ်ဆူၣ်ကျဲၤလီၤ. ဘၣ်ဆၣ်ဖဲန့ၣ် တၢ်မၤသးပှၤဟဲစိာ်အီၤဆူအအိၣ်ဒီးတုၤထံၣ်အီၤဒီး တၢ်နါမၤပျုၢ်ထိးအီၤ, ထိးထီၣ်အီၤတကီၢ်ခါ, ဒီးလီၤဃံၤဝဲလၢဟီၣ်ခိၣ်အဖီခိၣ်, ဒီးအကိာ်ပူၤသဘှဲထီၣ်, ဒီးတလ့ၢ်ကံၢ်ကူအသးလီၤ. မုၢ်ဃၢ်အပျဲၢ်အခါန့ၣ်အိၣ်ဒၣ် အပၢ်တဲပျးဝဲဒၣ်အပိာ်စၢ်မၤအသးဒ်လီၤ. ဘၣ်ဆၣ်ဖဲဖိသၣ်တဂၤအံၤထံၣ်ဒီးယ့ၣ်ၡူးမးဒ်အပၢ်တဲဝဲဒၣ်အသိးန့ၣ် တၢ်ဆါတခါအံၤ ဟဲလီၣ်ဖျါထီၣ်သး လၢကစၢ်ခရံာ်အမဲာ်ညါလီၤ. စီၤဘးသ့ၣ်သ့ၣ် ပသးဒ့ဒီသ့ၣ်ဟံၣ် ပှၤတဂၤအံၤအိၣ်ဒီးယၤခါန့ၣ်တဘျီတခီၣ်လီၤ. ဘၣ်ဆၣ်ဟဲတုၤလၢကစၢ်ခရံာ်အမဲာ်ညါမၤနၢ်ကွၢ်, တၢ်ဆါတခါကၢနၤလဲၣ်, အဃိသတးပကက့ၤကိးလီၤ. မ့ၢ်ဆါတ့ဒံး ပဝဲသ့ၣ်တဖၣ်ပက့ၤကိးအီၤ, ဘၣ်သ့ၣ်သ့ၣ် ပသးဒ့ဒီဝဲဒၣ်ဒ်န့ၣ်သ့လီၤ. ဖဲန့ၣ်ပကထံၣ်ဘၣ်ဒၣ်ဒ်လဲၣ်, ကစၢ်ခရံာ်သံကွၢ်ဒၣ်အပၢ်, တၢ်အံၤမၤအသးဒီးအီၤခဲလၢာ်ခဲလၢာ်, လၢအဖိသၣ်လံၤလံၤန့ၣ်လီၤ. ဖိသၣ်တဂၤအံၤ လၢအဖိသၣ်လံၤလံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတခါအံၤ, ဒီးတၢ်ဆါတခါအံၤန့ၣ် အၢဝဲတုၤဝဲဒၣ်လၢအပျဲၢ်အဘီၣ်ဒၣ်လဲာ် ကူစါတသ့လၢၤဘၣ်န့ၣ်လီၤ. အဃိန့ၣ် နမၤမ့ၢ်သ့မး မၤဘျါက့ၤ ယဖိတဂၤအံၤန့ၣ်တက့ၢ်. တၢ်လၢပၢ်န့ၣ်အါတက့ၢ်န့ၣ် အဝဲသ့ၣ်အိၣ်ဝဲဒၣ်ဒီးအလၤကပီၤ တနါစိၤဃ့ကညးတၢ် အိၣ်ဒီးတၢ်လၢပှၤပိာ်ခွါန့ၣ်အိၣ်ဒီးတၢ်မနုၤလဲၣ် သးတခါ. အဃိန့ၣ် တဲပမ့ၢ်အိၣ်လၢကီၢ်ပယီၤန့ၣ် က့ပၢ်န့ၣ် ပဒ်တဲပှၤအဒိၣ်တသ့လီၤ. ဘၣ်ဆၣ်နလဲၤလၢထံဂၤကီၢ်ဂၤန့ၣ် ပၢ်န့ၣ်ကဲထီၣ်လၢနံၣ်ဘၣ်လ့, တၢအီၤန့ၣ်တၢ်မနုၤလဲၣ် ဖိသၣ်, ခံအီၤန့ၣ်တၢ်မနုၤလဲၣ် မိၢ်, ပိာ်မုၣ်သ့ၣ်တဖၣ်, သၢအီၤန့ၣ်တရ့ဆါ, လွံၢ်မးပၢ်ဘျီပၢ်လၢလဲၤတုၤလၢနဂၤယၤဒီးသးတသ့, အတၢ်ခွဲးတၢ်ယာ်တအိၣ် အမါမ့ၢ်ဆဲးလီၤဖိ ပအံၣ်လီၤပသးလံန့ၣ် ယဲန့ၣ်တဟဲစံးဝဲဒၣ်အမါနီတဘျီ ဟဲစံးဒၣ်အပိာ်ခွါလီၤ. နမၤနမါဒ်လဲၣ်, နဘၣ်ထိအီၤဖဲမး အနီၢ်န့ၣ် အဝဲတမၤဝံၤတၢ်နီတမံၤဘၣ်. ဘၣ်ဆၣ်ဝဲ အဃိသတးန့ၣ် တနံၤအံၤပၢ်တဂၤအံၤမး, မ့မ့ၢ်ပိာ်ခွါ, မ့မ့ၢ်နာ်က့ပှၤဂံၢ်ဆူၣ်ဘါဆူၣ်တဂၤသ့ၣ်ညါဝဲဒၣ် အဖိမ့ၢ်ဘၣ်ဘျါအဂီၢ်န့ၣ်, အဝဲဒၣ်မ့ၢ်ဘၣ်ချံးလီၤဝဲဒၣ်အခီၣ်လၢကစၢ်ယွၤအမဲာ်ညါ, ယမ့ၢ်ဘၣ်ချံးလီၤယခီၣ်လၢမတၤအမဲာ်ညါ ယဖိမ့ၢ်ဘျါဝံၤလီၤ. အအံၤပထံၣ်ဘၣ်ဒၣ် ပၢ်တဂၤ အတၢ်သူၣ်အိၣ်သးအိၣ်အဖိ လၢကဘျါက့ၤအဂီၢ်န့ၣ်လီၤ. အဃိန့ၣ် စၢ်တသးမ့ၢ်သး ပမ့ၢ်ဖးဘၣ် အဃိန့ၣ် တနံၤညါအံၤ ပက့ၤဆိကမိၣ်က့ၤပၢ်အတၢ်အံၤ ဆိကမိၣ်ပဝဲသ့ၣ်ကိးဂၤဒဲး ပကအိၣ်ဒီးပပၢ်လီၤ. အဝဲဒၣ်အဖိန့ၣ် ဘၣ်ဝဲဒၣ်ခူၣ်တၢ်ဆါနၤဧၢ, လၢပစံးတခါ ပှၤဘၣ် ပှၤမ့ၢ်ဘၣ်ယထံၣ်ပှၤဖျီၣ်ဃာ်န့ၣ်ဒီးသးမံယၤသံတခီန့ၣ်, ဒီးပှၤဖျီၣ်ဃာ် ဒီးတၢ်ကိးအူအဖံထီၣ် အပၢ်န့ၣ်အဖိဆံးန့ၣ်, ဖဲန့ၣ်န့ၣ် အဖိန့ၣ် ဒီးနၤဖံစုဖံထီၣ်ဘျီန့ၣ် မံတန့ၢ်ဘၣ်. ဖဲန့ၣ်အပၢ်န့ၣ် မ့ၢ်ကမၢဃာ်န့ၢ်အီၤလၢအငွေ့ နတၢ်ပျဲၢ် တၢ်အဖံမတၤတဂၤအီၣ်ကဘဲလဲၣ်, မတၤတဂၤကအီၣ်န့ၣ် ပံၣ်ပံၣ်တဲာ်ဒၣ် မတၤတဂၤကအီၣ်လဲၣ်. အဝဲဒၣ်ကမၢန့ၢ်ဝဲဒၣ်ဖိတဂၤအံၤစုန့ၣ် ဖိတဂၤအံၤအပၢ်မ့ၢ်ကမၢဃာ်န့ၢ်အစုမံ, ဟဲ ယဖိခွါမံလံလံ. အဃိန့ၣ် မံမံကမံမ့ၢ်စၢ် အဝဲကမၢကမၢဃာ်ဝဲဒၣ် အဖိခွါအစုဒီး ယွၤကစုတခီဒၣ် နကမၢကမၢအံၤဒီး ကပုာ်ကပုာ်ကပုာ်လီၤဖိသၣ်အစုဧါ, လဲၤက့ၤအဖံတခါပိာ်ဖး ပိာ်ဖးလၢအဝဲဒၣ်အကိာ်ပူၤ, ပိာ်ဖးလၢအကိာ်ပူၤဒီး ယဆိကမိၣ်ပတမၤဒံးကဲဒီး ကဖဲအံၤဝဲပှၤစုဒီးကဲဒီးထူပျၢၤ တၢ်ပှၤအဖံနီၣ်ကဘဲဧါ. ဘၣ်ဆၣ်မ့ၢ်တၢ်ကထုးထီၣ်ဖိဟီၣ်, မ့ၢ်တၢ်ကထုးထီၣ်ဖိဟီၣ်လီၤ တထူလၢၤဘၣ်. ပၢ်တၢ်အဲၣ် ယူၤလီၤဝဲဒၣ် အဝဲဒၣ်အစုဖံခဲလၢာ်ခဲဆ့ ယဆိကမိၣ်အသးကလဲၤညါကံလံၤကလဲၤညါ နာ်က့ဖိတဂၤအဃိဒီးယူၤလီၤလီၤ. ယူၤလီၤဒီးဖိတဂၤန့ၣ်ဒီးနၤမံလီၤ. ဖိတဂၤအံၤဖဲအဒိၣ်ထီၣ်ကဲထီၣ်စီၤပၤန့ၣ် ထံၣ်ဝဲဒၣ်လၢယပၢ်န့ၣ်မ့ၢ်ဒၣ်ပှၤအရှုံးလီၤ, ယတကဲဘၣ်စီၤပၤနီတဘျီဘၣ်. ဒီးဟ့ၣ်လီၤတၢ်ကလုၢ်ကမၤသံအပၢ်လီၤ. ဖဲပှၤကမၤသံအပၢ်အခါန့ၣ် ပှၤဟ့ၣ်လီၤတၢ်ကလုၢ်ဝံၤ ဒီးပှၤလဲၤမူဒီးပၢ်လၢတၢ်မၤသံလီၤန့ၣ် ဖဲန့ၣ်အခါ ပှၤလၢအဟ့ၣ်ကူၣ်တၢ်တဂၤ ဟဲက့ၤတဲပၠးအီၤတၢ်ဂ့ၢ်ဖိတခါအံၤ. ဖဲန့ၣ်အဝဲသ့ၣ်ညါဒၣ်ပီၢ်ယၢ်လီၤအသးလၢ တဲဒၣ်လဲၤမၢပှၤမၤကတီၢ်ကွံာ် တဘၣ်မၢပှၤမၤသံပၢ်တဂ့ၤ, လၢန့ၣ်ပှၤမၤသံဝံၤလံ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်ပၢ် တဂၤကမ့ၢ်မဆါပိာ်ခွါ, မ့ၢ်တအဲၣ်ဒိးဆီၣ်လီၤသးလၢမတၤမးအဖီလာ်, မ့ၢ်တအဲၣ်ဒိးအၢၣ်စၢၤလၢမတၤ ယမ့ၢ်ပိာ်ခွါယအိၣ်ဒီးတၢ်ဂံၢ်တၢ်ဘါ ယမ့ၢ်ပၢ်တဂၤလီၤ. ဘၣ်ဆၣ်မ့ၢ်လၢအဖိတဂၤအံၤအဂီၢ်မး အဝဲဒၣ်ဟဲဒီးချံးလီၤသးလၢကစၢ်ခရံာ်, ဒီးဖဲတၢ်ကတိၤလၢယပာ်သူၣ်ပာ်သးလၢကစၢ်ခရံာ်ကတိၤတၢ်ကတိၤဖဲန့ၣ် ယသံဘၣ်သူၣ်ဘၣ်သးတနံၤအံၤတၢ်ဂ့ၢ်တၢ်ကျိၤတခါအံၤလီၤ. ယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. တနံၤအံၤနနာ် နမ့ၢ်နာ်နကထံၣ်ဘၣ်နတၢ်နာ်အချ့န့ၣ်လီၤ. တနံၤညါအံၤတမ့ၢ်နကထံၣ်ဘၣ်ဆိမးနာ်ဘၣ်နီၤ. တနံၤညါအံၤနမ့ၢ်ထံၣ်, တနံၤညါအံၤတချုးလၢနထံၣ်ဒံးနာ်, နမ့ၢ်နာ်န့ၣ် တနံၤညါအံၤနဖိခွါကဘျါက့ၤ နကထံၣ်ဘၣ်အီၤ နတၢ်နာ်အံၤန့ၣ်လီၤ. ဖဲန့ၣ်အဝဲဒၣ်တဲလဲၣ်, ဖိသၣ်အပၢ်န့ၣ် ကိးပသူထီၣ်တကီၢ်ဃာ် တခီလၢတၢ်ဆၢကတီၢ်ဘၣ် တဲလဲၣ်, အမဲာ်ထံလီၤဒီးစံးဝဲဒၣ်, ယနာ်လီၤ, ယတၢ်တနာ်ဘၣ်အံၤမၤစၢၤ, ကစၢ်ဧၢ, ယတၢ်နာ်န့ၣ် မ့ၢ်တတုၤထီၣ်ဘးဒ်သိးယဖိတဂၤအံၤကဘျါန့ၣ်, တုၤသိးအနာ်အဂီၢ် ယူထီထီၣ်ယတၢ်နာ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်နာ်ဟဲလၢအဆိမးတၢ်ထံၣ်ဘၣ် ကဘၣ်ဟဲန့ၣ်လီၤ. အဃိသတးအဝဲဒၣ်သးလီဒၣ်လဲာ် တချုးယထံၣ်ဘၣ်အံၤ ဒုးထီထီၣ်ယတၢ်နာ် လၢယဖိတဂၤအံၤ နမၤဘျါအီၤကန့ၢ်န့ၣ်တက့ၢ်. အဃိန့ၣ် ကစၢ်ခရံာ်တဆှဲလၢအဆံးလၢၤ, ဒီးယ့ၣ်ၡူးထံၣ်လၢပှၤဂီၢ်မုၢ်ဟဲဃ့ၢ်ဖှိၣ်ဒီးဒူတၢ်နါဒီးစံးတၢ် တၢ်နါဒုး လၢအနာ်တအၢတဒု တၢ်နါနာ်က့ အနာ်တအၢအိၣ်နီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဂံၢ်ပဘါဒုတသ့ဘၣ်. ဖဲန့ၣ် ယမၤလိာ်နၤလၢဟးထီၣ်ကွံာ်လၢအလိၤတက့ၢ်. အဝဲဒၣ် တနံၤညါအံၤ ပထံၣ်ဘၣ်ဝဲဒၣ်လၢ ဃ့ကညးဝဲဒၣ်လၢမဲာ်ထံ ဒီးမဲာ်နိလၢဘၣ်မလဲၣ်, ကစၢ်ဧၢ ယမ့ၢ်ပှၤအံၣ်စံးဘၣ်စၢ်လီၤ. လၢယတၢ်နာ်အဃိန့ၣ် မ့ၢ်တထီၣ်ဘးလၢယဖိဝါကဘျါန့ၣ် နသးမၤစၢၤယၤ, တုၤလၢယတၢ်နာ်တခါအံၤထီၣ်ဘး တုၤလၢယထံၣ်ဘၣ်ယတၢ်နာ် အတၢ်မၤဘျါက့ၤ လၢယတၢ်နာ်နၤအဃိန့ၣ်တက့ၢ်. ဒီးလၢပကထံၣ်ဘၣ်ဒၣ် ဒီးကိးပသူထီၣ်, ဒီးမၤပျုၢ်ထိးထီၣ်အီၤနးမး, ဒီးဟးထီၣ်ကွံာ်ဝဲလီၤ. ဒီးအဝဲဒၣ်ကဲထီၣ်ဒ်ပှၤအသံအသိး, တုၤပှၤအါဂၤစံးလၢသံလီၤ. ဘၣ်ဆၣ်ဒီးယ့ၣ်ၡူးဟံးဃာ်အစုဒီးဝံၤဆၢထၢၣ်အီၤ, ဒီးဂဲၤဆၢထၢၣ်က့ၤဝဲလီၤ. အအံၤပထံၣ်ဘၣ်ဒၣ်ပၢ်အတၢ်အဲၣ်, ပၢ်အတၢ်ဒီတဒၢ, ပၢ်အတၢ်အိၣ်ပိာ်မၤစၢၤဖိသ့ၣ်တဖၣ်အံၤ ဖျါဝဲဒၣ်လၢလံာ်စီဆှံတဆၢအံၤ လၢအတၢ်ထံၣ်ဒီးခရံာ်န့ၣ်လီၤ. အဃိန့ၣ် တနံၤညါအံၤ နါစိၤပၢ်န့ၣ် အဝဲဘၣ်ယိၣ်လၢအမၤနးကဘၣ်ဒိဘၣ်ထံးလီၤ. ဘၣ်ဆၣ်တုၤလၢဖိအဂီၢ်န့ၣ် ယကွၢ်တၢ်အကွဲးဝဲဒၣ်တခါ, ကွၢ်ဒၣ်လၢတခီမဲာ်ဒီဖိပၢ်န့ၣ်, တခီမဲာ်ဒီဖိပၢ် ဖိတဂၤန့ၣ် အဝဲဒၣ်လဲၤထီၣ်ဝဲဒၣ်ကၠိဒီး လၢတၢ်တဆိကမိၣ်ပာ်တၢ်အပူၤန့ၣ် တဲဒၣ်အသကိးတဂၤခးတၢ်ဒီးလဲၤဘၣ်မဲာ်ချံ, ဒီးပၢ်န့ၣ်ကူစါဝဲဒၣ်လီၤ. ကူစါဝဲဒၣ် တုၤဒၣ်လဲာ်လၢလဲၤလၢကသံၣ်သရၣ်လၢခိအိၣ်တန့ၢ် လဲၤလၢကသံၣ်သရၣ်လၢအဝ့ၢ်လီၤ တဲဒၣ်ဒ်လဲၣ် ကသရၣ်ဧၢ မၤစၢၤ အယံၤဟံၣ်အကြၢးခဲလၢာ်ခဲဆ့လီၤ. ယဖိခွါမ့ၢ်ထံၣ်တၢ်ဝံၤလီၤ. ဒီးမ့ၢ်တလၢဘၣ်ဖုးန့ၣ် ယကမၤတၢ် ယကလုၢ်ထီၣ်ယသးဒီဂၤ တုၤလၢယလီၤအံၤပှ့ၤက့ၤလီၤ. ကသံၣ်သရၣ်တဲ တန့ၢ်ဘၣ် နတၢ်ဝါလၢာ်လံ. အဃိန့ၣ် လၢခံအဝဲမၤတဘၣ်ဘၣ်. ဖိတဂၤအံၤ မဲာ်က့ၤသု အပၢ်, ယမဲာ်ချံခီဘၣ် မ့ၢ်သုတခီဝါတခီလဲၣ်. အပၢ်န့ၣ် အသးကသ့ၣ်ဖးလီၤ စံးဆၢတသ့ဘၣ်. ဖဲန့ၣ်အပၢ်န့ၣ် မၤတဘၣ်ဘၣ် တမ့ၢ်ဘၣ် အဝဲပမဲာ်ချံသူ, အဝဲမဲာ်ချံသူတခီဝါတခီ မ့ၢ်သံကွၢ်ယစံးဆၢတဘၣ်ဘၣ်. တနံၤန့ၣ်အပၢ်န့ၣ် လဲၤယီၢ်တၢ်လၢကိၣ်ဒဲးတခါဒီး ခီဖျိလၢ ကျဲဃီတလံာ်သးဒီး အဝဲဒၣ်လီၤတဲာ်, လီၤတဲာ်န့ၣ်ထၢၣ်တဖျၢၣ်လၢအဝဲဒၣ်ယီၢ်တၢ်န့ၣ်လၢာ်တဖျၢၣ်န့ၣ် လီၤဒီးဘၣ်ဝဲဒၣ်အမဲာ်ချံ, ဒီးအဝဲဒၣ်အမဲာ်ချံန့ၣ် ကသံၣ်သရၣ်တဲလဲၤကူစါအီၤ, ယကဟ့ၣ်နၤဘီဒၣ်န့ၢ်နၤက့သ့ၣ်တဖၣ်ခဲလၢာ်ခဲဆ့ တဲယတကူစါဟ့ၣ်ယၤန့ၢ်နၤက့လီၤ. ဖဲန့ၣ်န့ၣ် အဝဲဒၣ် လၢခံမ့ၢ်တဲလၢအဖုၣ်န့ၣ် အမဲာ်ချံန့ၣ် တလဲၤကူစါဒီး လၢခံအဝဲဒၣ်ကဲအမဲာ်ချံဝါ ဖဲအဖိဖျီသးန့ၣ် အဝဲသ့ၣ်အိၣ်ဒီးကိးပနံၣ်လံ, အိၣ်ဒီးကိးပနံၣ်တဖျၢၣ်လံ. ဖဲန့ၣ်ဖဲအဖိဖျီသးဒီးန့ၣ် ပှၤထံၣ်အံၤဒၣ်ပှၤကွၢ်ဒုးဒိၣ်ထီၣ် ဘၣ်ဆၣ်ဘၣ်မနုၤဒီဂၤ မ့ၢ်မၤမ့ၢ်လဲၣ် လၢခံဘျီန့ၣ် အဝဲဒၣ် ဖျီသးဘျီဘ့ၣ်လီၤဒၣ်မ့ၢ်မၤန့ၣ် ပှၤတဲအံၤဒီးတၢ်ပိာ်မုၣ်တဂၤဒီး ပှၤအိၣ်အါဂၤဘၣ်လဲၤဃုတခီမဲာ်တဂၤဘၣ်မလဲၣ်. ပှၤပိာ်ခွါအိၣ်အါဂၤဒီးလဲၤဃုလၢတခီမဲာ်တဂၤဒီး ဖဲန့ၣ်အပၢ်န့ၣ် နၢ်ဟူဘျီအဖိန့ၣ် ကသးခုအဂီၢ်န့ၣ် အပှၤတဲအီၤဒံးဘျီအပၢ်န့ၣ် သးတမုာ်ဘၣ် လၢခံတၢ်ဖျီန့ၣ် နသးလဲၤကတိၤဃ့ကတိၤတၢ် မတၤတဂၤဃ့ကတိၤတၢ်ဘူၣ်, နမၢဒီးပှၤတကတိၤ. ဖဲအဖိဖျီသးအခါန့ၣ် တဲဝဲဒၣ် ယအဲၣ်ဒိးတဲတၢ်ကတိၤတစဲး တၢ်အံၤပၢ်တၢ်အဲၣ်နီၤ, တဲဝဲဒၣ်န့ၣ် ပဝဲ ပဒီဖိပၢ် ပမျိုးရိုးန့ၣ် တဘၣ်သုကိးယဖိခွါလၢတခီမဲာ်တဂ့ၤ. လံကွၢ်ယမဲာ်ချံဒီးအဝဲဒၣ်ဘ့ၣ်လီၤအမဲာ်ချံ, အဝဲစ့ၢ်ကီးအမဲာ်ချံဝါတခီပၤ. အဃိန့ၣ် ဖိခွါဧၢ, တၢ်လၢနသုကွၢ်အပၢ် လၢမဲာ်ညါ ပၢ်ဧၢ, ယမဲာ်ချံဘၣ်မနုၤသူတဖျၢၣ်ဝါတဖျၢၣ်န့ၣ်, ဖိခွါဧၢ, အပၢ်ကစံးဆၢနၤလၢကမျၢၢ်မဲာ်ညါ, အအံၤလၢပမျိုးရိုးအဃိန့ၣ်လီၤ. ဝဲပမျိုးရိုးန့ၣ် ပှၤမဲာ်ချံသူတဖျၢၣ်ဝါတဖျၢၣ်ကိးဂၤဒဲးန့ၣ်လီၤ. အဃိန့ၣ် ပၢ်အတၢ်အဲၣ် မ့ၢ်တၢ်တခါလၢတနံၤညါအံၤ နတဲအီၤတလၢာ်ဘၣ်နီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် ပဝဲသ့ၣ်တဖၣ်ပမ့ၢ်အိၣ်ဒီးပပၢ်န့ၣ် တဘၣ်တဲအပၢ်ဂၤ နကတိၤတၢ်အလိၤတထွဲ, နကတိၤတၢ်တသီၣ်, နကတိၤတၢ်နက တဘျီဘျီန့ၣ် ပဝဲသ့ၣ်တဖၣ်ပပၢ်ဒံးပၢ်ကမၤဘၣ်ပပၢ်ကိးဝဲဒၣ်န့ၣ်လီၤ. ဘၣ်ဆၣ်တနံၤညါအံၤ သ့ၣ်ညါလၢပဝဲသ့ၣ်တဖၣ်ပဂီၢ်န့ၣ် ပၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ တၢ်အဲၣ်မ့ၢ်တယွၤသ့ဒီးထံမုၢ်ဘၣ်ဆၣ် ဒ်သိးထံဖးဒိၣ်အကမါအဂီၢ်ဒီး အဝဲဒၣ်ကဲဘျုးကဲဖှိၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် ပထံၣ်ဘၣ်ဒၣ်လၢလံာ်စီဆှံဝံပၢ်တဂၤအံၤ အဝဲဒၣ်တၢ်ဆီၣ်လီၤသးလၢအဖိကဘျါက့ၤဒီး အဖိဘျါက့ၤဒီး ယဆိကမိၣ်အသးကခုထဲလဲၣ်. အတၢ်အိၣ်မူပူၤန့ၣ် နမ့ၢ်မၤန့ၢ်ထူတပီၢ်စ့တပီၢ်ဒီး တမ့ၢ်ကသးခု ခဲဘျီက့ၤအီၤအဖိခွါမး ယဆိကမိၣ်ကက့ၤပုၢ်အဖိ ပၢ်ကက့ၤပုၢ်နၤ, မုၢ်ကနဲပၢ်ပုၢ်နၤဘၣ်, အဖိခွါကတဲခါလၢ ဟးတဂ့ၤ, တၢ်အိၣ်မူဝဲဖဲတၢ်လံ. အဃိယဆိကမိၣ်ဒီး ကက့ၤပာ်ရဲကမၤတၢ်စံးဘျုးစံးဖှိၣ်ဒီလါညါသ့, တဲဘၣ်, တၢ်လၢယအဲၣ်ဒိးတဲန့ၣ် တနံၤအံၤ အဝဲဒၣ်အသးကခုထဲလဲၣ်န့ၣ် တနံၤအံၤ ပဆိကမိၣ်က့ၤအီၤသ့န့ၣ်လီၤ. တၢ်ဂ့ၢ်သၢခါတခါ ဒီးတနံၤညါအံၤတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤအီၤန့ၣ် မ့ၢ်ဒၣ်ဖဲလံာ်မၤတၢ်အပူၤန့ၣ် ပကထံၣ်ဘၣ်ဒၣ်လံာ်စီဆှံတဆၢ, တၢ်လၢပၢ်န့ၣ် အဝဲဒၣ်အမူဒါအိၣ်ဝဲဒၣ်လၢကဘၣ်ဟ့ၣ်ခီအတၢ်နာ် ဆူဖိလံၤသ့ၣ်တဖၣ်န့ၣ်လီၤ. အဃိန့ၣ် ပထံၣ်ဘၣ်လံာ်မၤတၢ်အဆၢဒိၣ် 16 အဆၢဖိ 30, 31 န့ၣ် ပမ့ၢ်ထံၣ်ပဖးသကွၢ်, လံာ်မၤတၢ်အဆၢဒိၣ် 16 အဆၢဖိ 30, 31 န့ၣ် တဲဒၣ်ဒ်လဲၣ်, ဒီးဆှၢထီၣ်, မၤတၢ်အဆၢဒိၣ် 16, တမ့ၢ်ပာ်ပဖးပအါအိၣ်တန့ၣ် ဖးတဂၤဂၤအါတသ့က့ၤစီၤ, မၤတၢ်အဆၢဒိၣ် 16 အဆၢဖိ 30, 31 န့ၣ် တဲလဲၣ်, ဒီးဆှၢထီၣ်အီၤဆူခိၣ်, ဒီးစံးဝဲဒၣ်, ကစၢ်သ့ၣ်ဧၢ, ဒ်သိးယကတုၤလၢတၢ်အုၣ်က့ၤခီၣ်က့ၤယၤဒီး, ယဘၣ်မၤမနုၤလဲၣ်. ဒီးအဝဲသ့ၣ်စံးဘၣ်အီၤ, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်. ဒီးနကတုၤလၢတၢ်အုၣ်က့ၤခီၣ်က့ၤနဲၣ်, ဒီးနပှၤဟံၣ်ဖိလီၤ. အဃိန့ၣ် တနံၤညါအံၤပၢ် မ့ၢ်တၢ်တခါလၢ အဝဲဒၣ်အဟံၣ်ဖိဃီဖိခဲလၢာ်အိၣ်သူၣ်လီၤအသး လၢအဝဲဒၣ်အစု ပၢ်တဂၤအံၤန့ၣ် ပသ့ၣ်ညါမ့ၢ်ဒၣ်ဃိာ်ဒိၣ် ဒီးအဝဲဒၣ်ဖီၣ်ဃာ်ဝဲဒၣ်တၢ်မၢဖိ လၢမ့ၢ်ဒၣ်စီၤပီလူးဒီးစီၤစံလၤန့ၣ်လီၤ. အဃိပကထံၣ်ဘၣ်ဒၣ်ဖဲန့ၣ် တၢ်မၤအသး ဖဲပကထံၣ်ဘၣ်ဝဲဒၣ် ဖဲဃိာ်တြဲၤအိးထီၣ်အသး, ဒီးပှၤဃိာ်ဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢအဝဲဒၣ်မ့ၢ်ဃိာ်ဒိၣ်အဃိ ပှၤဃိာ်ဖိမ့ၢ်ဃ့ၢ်ဒ်တၢ်ကမၣ်ခဲလၢာ်ကလီၤတီလၢအဝဲဒၣ်လိၤခဲလၢာ်ဆိကမိၣ်န့ၣ် အဝဲဒၣ်မ့ၢ်တၢ်လၢပိာ်ခွါန့ၣ်ဒ်န့ၣ်န့ၣ်လီၤ. တၢ်လၢပိာ်ခွါမ့ၢ်တၢ်ဒ်န့ၣ်လီၤ. အဝဲမ့မ့ၢ်လၢမူဒါပီၢ်ယီၤအဃိန့ၣ် မ့ၢ်ဘၣ်သံကသံ, ဘၣ်ဆၣ် မ့မ့ၢ်လီၤလၢအဝဲဒၣ် မ့ၢ်ပှၤလၢအဝဲဒၣ်ပီၢ်ယီၤအဃိ ဃိာ်ဖိထူၣ်ဖျဲးဒ်အဝဲတခီ ပျဲၢ်အမံၤဘၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ်ပၢ်တဂၤအဲၣ်အမူဒါ, အဲၣ်တၢ်ဖံးတၢ်မၤ, ဆိကမိၣ်ဝဲဒၣ်လၢဃိာ်ဖိသ့ၣ်တဖၣ်ဂဲၤဆၢထၢၣ်ဃ့ၢ်လၢာ်လံ. ဒီးအဝဲဒၣ်န့ၣ် ပမ့ၢ်ကွၢ်လၢလံာ်နီၣ် ဟဲတုၤသီသီလီၤ. ဟဲဟံးန့ၢ်မူဒါသီသီအဃိ တနၢ်ပၢၢ်တၢ်ခဲလၢာ်ဒံးဘၣ်အဃိ တၢ်ကဲထီၣ်အသးဒ်န့ၣ် အဝဲဒၣ်သးကဆဲးသံလီၤအသး ခီဖျိလၢ ပီၢ်ယီၤမူး တၢ်အိၣ်ပျဲကွဲမူးအဃိ ဃိာ်သ့ၣ်တဖၣ်အံၤ ဃိာ်ဖိဟးထီၣ်လၢာ်လံ. ဖဲန့ၣ်သးကဆဲးလီၤသးခါန့ၣ် ပထံၣ်ဘၣ်လၢစီၤပီလူး ဒီးစီၤစံလၤ ပကထံၣ်ဘၣ်ဒၣ်လၢအဝဲသ့ၣ်တဲဒၣ်ဒ်လဲၣ်, တဘၣ်မၤအၢလီၤနသးတဂ့ၤ, ပတဃ့ၢ်နီတဂၤဘၣ်, ပအိၣ်ဖဲခဲလၢာ်ခဲဆ့န့ၣ်လီၤ. ကွၢ်လၢန့ၣ်ဃိာ်ဖိသ့ၣ်တဖၣ်တဃ့ၢ်နီတဂၤဘၣ်, အိၣ်ဒၣ်လၢဃိာ်ပူၤခဲလၢာ်ခဲဆ့. ဖဲန့ၣ်န့ၣ် အဝဲဒၣ်သးခုအီၤ, ကစၢ်ယွၤ မ့ၢ်ပှၤတဂၤ အဝဲဒၣ်စံးဘျုးက့ၤဝဲဒၣ် ဃိာ်ဖိသ့ၣ်တဖၣ်အံၤ လၢတဃ့ၢ်နီတဂၤအဃိစ့ၢ် အဝဲဒၣ်အမူဒါတပျဲကွဲးဒံးဘၣ်အဃိန့ၣ် အဝဲဒၣ်ဖဲသးကဆဲးသံလီၤအသးခါန့ၣ် ပှၤစီၤပီလူးဒီးတၢ်မၢဖိသ့ၣ်တဖၣ်တြီအဃိန့ၣ် လၢခံအဝဲဒၣ် ပကထံၣ်ဘၣ်လၢလံာ်စီဆှံပူၤဖဲ ပထံၣ်ဘၣ်ဒၣ်တၢ်ဂ့ၢ်တခါအံၤနီၤ, ဒီးစီၤပီလူးကိးထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, မၤအၢလီၤနသးနီတမံၤတဂ့ၤ. အဂ့ၢ်ဒ်အံၤ, ယအိၣ်ဖဲအံၤခဲလၢာ်လီၤ. ပအိၣ်ဖဲအံၤခဲလၢာ်လီၤ. ဒီးအဝဲဒၣ်ဃ့တၢ်ကပီၤတဖၣ်, ဒီးဃ့ၢ်နုာ်ကနိးကစုာ်, နထံၣ်ဧါ, အဝဲဒၣ်ပာ်ကဲအမူဒါထဲန့ၣ်ညါ, ကနိးကစုာ်ဘၣ်အသး ခီဖျိတၢ်ဒ်အဝဲဆိကမိၣ်ဝဲအသိးတမ့ၢ်ဘၣ်အဃိန့ၣ် အရာထူးလၢတပျိာ်လၢၤဘၣ်. အဝဲဒၣ်စ့ၢ်ကီးအမူဒါလၢတလီၤဖျဲၣ်လီၤဟိလီၤဘၣ်. ဖဲန့ၣ်ထိၣ်လီၤပှီၤအသးလၢစီၤပီလူး ဒီးစီၤစံလၤမဲာ်ညါ တၢ်တခါအံၤဒ်ကအိၣ်လၢလံာ်စီဆှံပူၤတဘျီလၢ်သ့နီၤ, မ့ၢ်က့ၤဃိာ်ဒိၣ်ကတီၤလီၤလၢတၢ်န့ၣ်အမဲာ်ညါဒ်အိၣ်နါစိဘၣ်. ဒီးအဝဲဒၣ်ဃ့တၢ် မ့ၢ်ဖဲန့ၣ်ဒီးထိၣ်လီၤပှီၤအသးလၢစီၤပီလူးဒီးစီၤစံလၤအမဲာ်ညါဒီး ဆှၢထီၣ်အီၤဆူခိဒီးစံးဝဲဒၣ်, ကစၢ်သ့ၣ်ဧၢ, ဖဲန့ၣ်စီၤပီလူးတဲလဲၣ်, နမ့ၢ်အဲၣ်ဒိးဒိးန့ၢ်တၢ်လၤတၢ်ကပီၤဒိၣ်န့ၢ်အံၤန့ၣ် စူၢ်က့ၤနာ်က့ၤကစၢ်ခရံာ်. အဃိတနံၤအံၤန့ၣ် ပဝဲသ့ၣ်တဖၣ်လၢပတၢ်မ့ၢ်တၢ်အဃိဒ်တနံၤအံၤ ပဝဲသ့ၣ်တဖၣ်ပန့ၢ်တၢ်အုၣ်က့ၤခီၣ်က့ၤတသ့ဘၣ်. ပဟံၣ်ဖိဃီဖိစ့ၢ်ကီး န့ၢ်တၢ်အုၣ်က့ၤခီၣ်က့ၤတသ့ဘၣ်. အဃိတဲလၢစိၤခၢၣ်သးစိၤ ပှၤတဖၣ်ဘၣ်လံာ်စီဆှံအဃိသတးန့ၣ် ပပၢ်သ့ၣ်တဖၣ်တဲလဲၣ်, ဒ်သိးသုဟံၣ်ဖိဃီဖိကတုၤဝဲဒၣ်လၢ မူခိၣ်ဘီမုၢ်ဂီၤ ပၢ်သ့ၣ်တဖၣ်သုဘၣ်လဲၤဒုးတၢ်လီၤ. ပၢ်သ့ၣ်တဖၣ်တအဲၣ်ဒိးလဲၤဒုးတၢ်ဘၣ်. ဘၣ်ဆၣ်ဒ်သိးအဟံၣ်ဖိဃီဖိသ့ၣ်တဖၣ်ကတုၤလၢမူခိၣ်ဘီမုၢ် အဝဲသ့ၣ်လဲၤဒုးတၢ်ဒီးသံလၢတၢ်ဒုးတၢ်သိၣ်ကမၣ်သီကမၣ်. အခဲအံၤစ့ၢ်ကီးပထံၣ်ဘၣ်တၢ်မနုၤလဲၣ်, တဲဝဲဒၣ်ဒ်အံၤ, တဲဝဲဒၣ်ဒ်လဲၣ်, နမ့ၢ်စူၢ်က့ၤနာ်က့ၤတၢ်, နမ့ၢ်စူၢ်က့ၤနာ်က့ၤခရံာ်, တနံၤညါတၢ်လၤကပီၤအါန့ၢ်ဒ်တနံၤညါအံၤ ပှၤစီၤပၤသ့ၣ်တဖၣ်ဟ့ၣ်နၤန့ၣ် ကစၢ်ယွၤကဟ့ၣ်နၤ, ဒီးစူၢ်က့ၤနာ်က့ၤခရံာ်, ဒီးနပှၤဟံၣ်ဖိခဲလၢာ်, နကဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိန့ၣ် တနံၤညါအံၤဝဲပဟ့ၣ်နၤတၢ်အုၣ်က့ၤခီၣ်က့ၤန့ၣ်မ့ၢ်ဒၣ်တၢ်မနုၤလဲၣ်, တၢ်တဘျးဖိလီၤ နရာထူးတပျိာ်ဘၣ် ဒီးနမူဒါတပျဲကွဲးဘၣ်. ထံဃိသတးန့ၣ် နမ့ၢ်သးခုတုၤဒၣ်လဲာ် ကနီၤကစုာ်န့ၣ် တၢ်လၤကပီၤဒိၣ်န့ၢ်န့ၣ်တၢ်မနုၤလဲၣ်, စူၢ်က့ၤနာ်က့ၤခရံာ်. ဒီးပထံၣ်ဘၣ်အဝဲဒၣ် စူၢ်က့ၤနာ်က့ၤခရံာ်ဒီး အဟံၣ်ဖိဃီဖိခဲလၢာ်ဒိးန့ၢ်ဝဲဒၣ် တၢ်ထူၣ်ဖျဲးန့ၣ်လီၤ. အဃိန့ၣ် တနံၤညါအံၤန့ၣ် ပထံၣ်ဘၣ်ဒၣ်လၢပၢ်တဂၤအံၤ အဝဲဒၣ် ပကထံၣ်ဘၣ်ဟ့ၣ်ဝဲဒၣ်တၢ်ပျဲလၢ တၢ်မၢဖိသ့ၣ်တဖၣ်စံၣ်တဲၤတဲလီၤတၢ်ဒီး ပထံၣ်ဘၣ်ဝဲဒၣ် ပှၤလၢအနၢ်ဟူကစၢ်ကလုၢ်ကထါသ့ၣ်တဖၣ်အံၤန့ၣ် ကဲထီၣ်က့ၤဒၣ်ပှၤစူၢ်က့ၤ နာ်က့ၤတၢ်အဒိၣ်ကတၢၢ် အဝဲဟံၣ်ဖိဃီဖိ ဒိးန့ၢ်က့ၤတၢ်အုၣ်က့ၤခီၣ်က့ၤ လၢနၢ်ဟူဘၣ်တၢ်သးခုကစီၣ်န့ၣ်လီၤ. အဃိန့ၣ် တနံၤညါအံၤ လၢကစၢ်အကလုၢ်ကထါပမၤလိသကိး လၢကစၢ်အကလုၢ်ကထါလၢအစးထီၣ်ဝဲဒၣ် လၢကနၣ်နပၢ်အကလုၢ် ဒ်သိးနမုၢ်နံၤကထီထီၣ် ယူးယီၣ်နမိၢ်ဒီးနပၢ်, ကနၣ်နပၢ်လၢအထီၣ်ဖိနၤအကလုၢ်, ဒီးလဲၤသဒၣ်နမိၢ်တၢ်သိၣ်က့ၤသီက့ၤတဂ့ၤ, နမ့ၢ်မၤဒ်န့ၣ်န့ၣ်တၢ်မနုၤလဲၣ်. ကမ့ၢ်ပှၤတၢ်လၢအသိၣ်လိနၤ လၢနကဘၣ်လဲၤဒ်လဲၣ်, ဒီးနမံဒၣ်အဝဲဒၣ်ကပၢနၤ, နကဆၢထၢၣ်ဒီးတၢ်တခါအံၤ ကသိၣ်လိနၤန့ၣ်လီၤ. အဒိၣ်ကတၢၢ်န့ၣ် ကစၢ်ယွၤအကလုၢ်ကထါ ကပာ်လၤပာ်ကပီၤက့ၤနၤ ခီဖျိလၢနမ့ၢ်ပှၤလၢအဒိကနၣ် နမိၢ်နပၢ် အဒိၣ်ကတၢၢ်ကစၢ်အကလုၢ် လၢအနဲၣ်နၤကျဲန့ၣ်လီၤ. အဃိန့ၣ် ဘၣ်ဃးဒီးပၢ်အဂ့ၢ်ဒ်န့ၣ် လၢလံာ်စီဆှံပူၤဒုးအိၣ်ဝဲဒၣ်အါတီၤန့ၣ်လီၤ. ဘၣ်ဆၣ်တဟါညါအံၤ ပမၤလိဒၣ်လၢတၢ်လၢပမၤအီၤသ့ ဒီးတၢ်လၢပဟံၣ်ဖိဃီဖိ ကန့ၢ်တၢ်အုၣ်က့ၤခီၣ်က့ၤအဂီၢ်န့ၣ် တၢ်သ့ၣ်တဖၣ်အံၤ မ့ၢ်ဝဲဒၣ်မူဒါအိၣ်ဝဲဒၣ်လၢလၢပှဲၤပှဲၤ လၢပၢ်သ့ၣ်တဖၣ်အစုပူၤန့ၣ်လီၤ. ပပှၤကလုာ် လံာ်စီဆှံလၢအမ့ၢ်လံာ်ထူလံာ်စ့လံာ်ပာ်ယွၤဟဲတုၤ ဒီးဒိးပၢဒိးဆှၢသးန့ၣ် ထီၣ်ဖီက့ၤအသိးန့ၣ် ဖိလံၤ မ့ၢ်ဒိးပၢဒိးဆှၢက့ၤအသး လၢညါအံၤကစၢ်အကလုၢ်ကထါန့ၣ် ကစၢ်ယွၤကဆီတလဲက့ၤတၢ် ဒီးကစၢ်ယွၤကဒုးထီၣ်ဖီက့ၤပဝဲသ့ၣ်တဖၣ် ခီဖျိလၢကညီမိၢ်ဖိ ကဒိၣ်စိက့ၤလၢကစၢ်ယွၤအဃိန့ၣ်လီၤ. န့ၣ်ဟါဒီးဆၢကတီၢ်နၣ်ရံၣ်အံၤ ပမၤလိကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ်လၢခံကတၢၢ် ပကဖးက့ၤလံာ်စီဆှံတဆၢအံၤတဝီ ဒီးပကမၤကတၢၢ်က့ၤ တဟါညါအံၤပတၢ်မၤလိသကိးကစၢ်ယွၤအကလုၢ်ကထါန့ၣ်လီၤ. လံာ်ကတိၤဒိ 6 အဆၢဖိ 20 ဒီး 21 စးထီၣ်လၢ 20 န့ၣ် ပမ့ၢ်ဖး 21 တုၤလၢ 22 ပကဖးတုၤဒီး 22 န့ၣ်လီၤ. ယဖိခွါဧၢ, တိၢ်န့ၢ်နပၢ်အတၢ်မၤလိာ်တက့ၢ်. ဒီးဟးသဒၣ်နမိၢ်အတၢ်သိၣ်တဂ့ၤ. ဆၢထီၣ်အီၤလၢနသးအလိၤတထံၣ်ဃီ, ဆၢထီၣ်အီၤလၢနကိၣ်အလိၤတက့ၢ်. တုၤနလဲၤတၢ်ဒီးကဆှၢနၤ, တုၤနမံလီၤဒီးကပၢၤနၤ, ဒီးတုၤနဖုသံနီၣ်ထီၣ်ဒီး ကကတိၤတၢ်ဒီးနၤလီၤ. အဂ့ၢ်ဒ်အံၤ, တၢ်မၤလိာ်န့ၣ် မ့ၢ်မ့ၣ်အူဒၢ, ဒီးတၢ်သိၣ်န့ၣ်မ့ၢ်တၢ်ကပီၤ, ဒီးတၢ်သိၣ်ဃီၣ်အတၢ်သိၣ်က့ၤသီက့ၤန့ၣ် မ့ၢ်တၢ်မူအကျဲလီၤ. မ်ယွၤဆိၣ်ဂ့ၤက့ၤ ပဝဲယွၤပှၤမုၣ်ကိးဒံနီၢ်ဂၤဒဲးလၢအဘၣ်ဆိၣ်ဂ့ၤလၢကစၢ်ယွၤအံၤ, ဒီးအဒိၣ်ကတၢၢ် ကစၢ်အကလုၢ်ကထါကသီၣ်လၢပသးပူၤထီဘိလၢပကလဲၤသကိးတၢ်လၢကစၢ်တၢ်နဲၣ်ပှၤကျဲန့ၣ်တက့ၢ်. တၢ်ဘျုးဒိၣ်မးလီၤ.